ဂီၤလၢအဂ့ၤ ဟါလၢအဂ့ၤ, နၤလၢအဂ့ၤ အဝဲ ကပၢၤထံနီၤဖးတၢ်တစဲးဖိ, မ့ၢ်ကတၢ်ဂ့ၢ်ရ့ဒိၣ်တစဲးဖိနီၤ, တၢ်ဂ့ၢ်ရ့ဒိၣ်တစဲး ဒီးယကဘၣ်တဲပၠးသုကိးဂၤဒဲး တၢ်ကစီၣ်ဒုးမုာ်လၢကညီဖိအဂီၢ်လီၤ. မုာ်လၢကညီဖိအဂီၢ်, မုာ်လၢခိၣ်နၢ်အဂီၢ်, မ့ၢ်လၢထံဖိကီၢ်ဖိကမျၢၢ်အဂီၢ်ဒုးတမုာ်ဘၣ်နီၤ. ယကယံၤန့ၢ်တၢ်ကစီၣ်တခါလၢ အဝဲ ပယီၤတၢ်ကစီၣ် ကဆ့တၢ်ကစီၣ်သ့ၣ်ညါမးနီၤ, လၢကိးစဲလ့မးနီၤ, အဝဲသ့ၣ်ပၢၤထံနီၤဖးတၢ်တခါနီၤ. တနံၤညါအံၤဒီး ပှၤတဲပၠးယၤ ပှၤဟဲခးပြိတၢ်တစဲးဖိ, ပှၤဟဲခးပြိဘၣ်ယၤတစဲးမးနီၤ, အိၣ်လၢ Canada တပၤတဲဝဲနီၤ. အဝဲဒၣ် အဝဲဟဲခးပြိယၤတစဲးတဲဝဲဒၣ်, အဃိန့ၣ်ဒီး မၤတဘၣ်ဘၣ်. ယတသ့ၣ်ညါက့ဘၣ်နီၤ, ပှၤတဲပၠးဒီး တယတနၢ်ဟူဘၣ်မးနီၤ, တနၢ်ဟူဘၣ် နာ်က့ဒီးပှၤတဲပၠးယၤစဲးဖိဒီးဘၣ်နီတမံၤဘၣ်. ဘၣ်မနုၤအဃိလဲၣ် ယအဲၣ်ဒိးတဲလၢ ဖဲတဘျီခါလၢ အဝဲသးစူၤအလံၤခွါမးနီၤ, သးစူၤအလံၤခွါန့ၣ် အဝဲလဲၤထီၣ်တၢ်မၤလိဘၣ်ဃးလၢအနုပညာလဲမးနီၤ, အနုပညာလဲဘျီဒီး ပှၤတဲအီၤလၢနဟး နဟဲနုာ်လီၤမၤတၢ်မၤကၢအံၤကၢနုာ်န့ၣ် နတကိၢ်လၢပှၤဝံၤဖးနၤယၤနီၤ. ဘၣ်ဆၣ်နာ်က့န့ၣ် အဝဲစံးဆၢဝဲဒၣ်လၢ ပမ့ၢ်ကိၢ်လၢပှၤကဝံၤဖးပှၤန့ၣ် တၢ်စံးတၢ်ကတိၤလၢပတဲအီၤ ပမ့ၢ်ဘၣ်သးလၢပမ့ၢ်ပျံၤလၢပှၤကဝံၤဖးပှၤန့ၣ် တလိၣ်ပတဲထီၣ်တၢ်ဘၣ်ဝံၤလီၤ တဲဝဲနီၤ. တုၤလၢပှၤတဂၤဂၤမ့ၢ်တဲထီၣ်တၢ်န့ၣ် ပှၤလၢကပဲာ်ထံနီၤဖးတၢ်န့ၣ်အိၣ်လီၤ တဲဝဲနီၤ. အဃိဒီး ယဲယတဲသု မ့ၢ်ဧါ, ပှၤကညီဂၤ 100 ဒီး 100 မျးကယၤ လၢပှၤကအဲၣ်ပှၤကိးဂၤဒဲးတအိၣ်ဘၣ်, လၢပှၤကသးဟ့ပှၤခဲလၢာ်န့ၣ်တအိၣ်စ့ၢ်ကီးဘၣ်, ဒီးပှၤကအဲၣ်ပှၤတဝး ပှၤကသးဟ့ပှၤတဝးန့ၣ်အိၣ်လီၤ ကိးဂၤဒဲးလီၤနီၤ. အဃိဒီးကတဲသုတခါန့ၣ်လီၤ. ဒီးအခါအံၤခီန့ၣ် တနီၤနီၤဒုး အဝဲပှၤကညီဖိမးနီၤ, ကညီဖိဒုးတနီၤန့ၣ် ကသးအိၣ်လၢ KTLA အိၣ်တပၤ, တနီၤကအိၣ်လၢ KNU အိၣ်တပၤ, မ့မ့ၢ်တဲလၢ သုးက့လွံၢ်တပၤဒီး တဲဝဲပှၤတဖၣ်န့ၣ်မ့ၢ်ဝဲတမျၢ်, လၢန့ၣ်ပၤဟီဒီး တဲဝဲမ့ၢ်ဝဲဒၣ်ပယီၤထွံၣ်ပယီၤ NCA, တဲလိာ်သးလၢတၢ်ကမၣ်ယၤန့ၣ်မးနီၤ. ဒ်န့ၣ်အသိးန့ၣ် ဒီး အခါမ့မ့ၢ်လၢကညီဖိန့ၣ် အတၢ်တဲလီၤန့ၣ် ပှၤလၢအပိာ်ပယီၤခံ NCA န့ၣ်တဒူၣ်, ပှၤလၢ NCA န့ၣ် ကမ့ၢ်ဝဲဒၣ်လၢကရၢမိၢ်ပှၢ်, ကရၢမိၢ်ပှၢ် BGF, PC အကျိုးပြုတပ်မတော် တၢ်တဖၣ်န့ၣ် ဖျါလၢမ့ၢ်ဝဲဒၣ် NCA ပှၤပိာ်ပယီၤခံ, ဒီးအဝဲန့ၣ်ပာ်ဒ့ၣ်ပာ်ကမၣ်လိာ်သး, အခီပညီပှၤပာ်ဝဲဒၣ်လၢပယီၤတပၤလၢပှၤကညီတပၤမးနီၤ, KTLA တပၤဟီဒုး ပာ်သးတမ့ၢ်ဝဲဒၣ်လၢတဘၣ်ဃးဒီးပယီၤဘၣ်, န့ၣ် အိၣ်ဝဲအဆၢခံပၤ, အဃိန့ၣ်လၢပယီၤတပၤန့ၣ်အိၣ်ခံကပၤယ့ၣ်လီၤ. ပယီၤဟီန့ၣ် မ့မ့ၢ်လၢ PDF ဒုန့ၣ် တဲဝဲဒၣ်လၢ မ့ၢ်အီၤလဲၤတဲအီၤလၢ အတီကၢ်သူ ပှၤမၤပြံသး, မ့မ့ၢ်လၢ PDF ဘၣ်ဟီန့ၣ် တဲကဒီးဝဲလၢပယီၤဟီန့ၣ် အဝဲကဲ စစ်ကောင်စီ, ဘျီဒီး အဟံးဆူၣ်တၢ်စိတၢ်ကမီၤ, ပာ်ဒ့ၣ်ပာ်ကမၣ်သးခံပၤအဃိန့ၣ် PDF တပၤလၢ အဝဲဒၣ် NUG ဒီး ဘၣ်ဃး စစ်ကောင်စီ ဟီန့ၣ် အဝဲသ့ၣ်မၤဝံၤဝီၤအ့ၣ်လိာ်သးန့ၣ် တၢ်သံဟီန့ၣ် သံဝဲလၢကမျၢၢ်န့ၣ်လီၤ. လၢသုးဟီန့ၣ် သုးခံကပၤလၢာ်ဒုးသံဒၣ်ဝဲမး ဖီၣ်စုကဝဲၤမ့ၢ်ဧါ, ဘၣ်ဆၣ်နာ်က့န့ၣ် လၢတၢ်ဘၢၣ်စၢၤန့ၣ် ကမျၢၢ်သံ တဲဝဲနီၤ. အခါလၢ တၢ်ကစီၣ်ပယီၤတခါန့ၣ်ဒီး ယဟံးန့ၢ်နီၤ တၢ်သံကွၢ်အခိၣ်တီန့ၣ် တဲဝဲဒၣ်လၢ 2023 အလၢာ်န့ၣ် NUG တဲဝဲဒၣ်လၢ ထံကီၢ်ကန့ၢ် ထံကီၢ်ကမုာ်ထီၣ်မးနီၤ ကမၤဝဲဒၣ်အဝံၤ, 2023 လၢအဝံၤအဃိန့ၣ် တဲဒၣ် မ့ၢ် 2023 န့ၣ် မ့ၢ်ကဝံၤဧါနီၤ. ကိုယ်စားလှယ် ဟီန့ၣ် စံးဆၢကဒါဝဲဒၣ်လၢ ပှၤသံကွၢ်တဂၤတဲတဲတဂၤန့ၣ်ဟီန့ၣ် အကဲဝဲကဆ့မးနီၤ. အဃိန့ၣ် ကိုယ်စားလှယ် စံးဆၢကဒါဝဲန့ၣ် တညီဘၣ်မးနီၤ, 2023 အံၤ တညီဘၣ်, တဝံၤဘၣ်နီၤ. အဃိန့ၣ် မ့ၢ်လၢတဝံၤဘၣ်န့ၣ် ပလီၤဂာ်ဒ်သိးပလံၣ်အီၣ်ကမျၢၢ်လီၤ. ပလီၤဂာ်လၢပလံၣ်အီၣ်ကမျၢၢ်အဃိန့ၣ် ပကတဲမး NUG ဘၣ်ဟံးမူဒါမးနီၤ. တၢ်ဂိၢ်ခးမူ တၢ်ဂိၢ်ယူၢ်မူန့ၣ် ကဘၣ်ဟံးမူဒါတခါခါမးနီၤ. အဃိန့ၣ် ယအဲၣ်ဒိးတဲသုလၢပဝဲကညီဖိအတၢ်အ့ၣ်လိာ်ဆိးက့လိာ်သးသ့ၣ်တဖၣ်အံၤန့ၣ် ဘၣ်ထွဲလိာ်သးလၢကညီတၢ်ဂ့ၢ်, ကညီတၢ်ဂ့ၢ်နာ်က့န့ၣ် က့ၤဘျးသးလၢပယီၤလီၤ. ပယီၤန့ၣ် တၢ်ကမူးတၢ်ကမၣ်ခဲလၢာ်န့ၣ် အဝဲက့ၤကဒါလၢပယီၤအိၣ် လၢမ့ၢ်အီၤလဲၤအိၣ်န့ၣ် ထံဂုၤကီၢ်ဂၤကွၢ်စူၣ်အီၤဖဲန့ၣ်လီၤ. ပှၤကညီအ့ၣ်လိာ်သးန့ၣ် ပှၤတပာ်နီတမံၤဘၣ်မ့ၢ်နီၤ, ထံဂုၤကီၢ်ဂၤပာ်နီတမံၤဘၣ်. တၢ်ကဲထီၣ်သးန့ၣ် ပှၤက့ၤပာ်ထီၣ်တၢ်လၢ မ့ၢ်အီၤလဲၤအဖီခိၣ်လီၤခါန့ၣ် ထံဂုၤကီၢ်ဂၤပာ်ဝဲဒ်န့ၣ်. အဃိဒီးအခါခါအံၤန့ၣ် မ့ၢ်အီၤလဲၤမ့ၢ်ဂ့ၤ NUG မ့ၢ်ဂ့ၤန့ၣ် အတၢ်ကိၢ်ထီၣ်လံခါနီၤ. တဲဝဲအတၢ်ကိၢ်ထီၣ်န့ၣ် ပဝဲပတသ့ၣ်ညါဘၣ်, အဝဲသ့ၣ်ပဲာ်ထံနီၤဖးဝဲနီၤ, ယတဲပၠးသု အဝဲဒၣ်လၢ PDF တပၤန့ၣ် အဝဲမၤသံပှၤကညီ ဖဲလၢမိၢ်ယွၤနီၤ, လၢစကဲမိၢ်ယွၤတပၤန့ၣ် အမၤသံဝဲဘၣ်ဝဲပှၤမိၢ်ဒၢမတၤနီၤ, ပှၤမိၢ်ဒၢဧါ တဲဝဲတခါန့ၣ်န့ၣ် ထံဂုၤကီၢ်ဂၤသ့ၣ်ညါချုး, သ့ၣ်ညါချုးလံဘျီန့ၣ် အဝဲ NUG ကဘၣ်ဖံးတၢ်ဂ့ၢ်, ဒ်သိးတၢ်ကစီၣ်ခါန့ၣ် ယတဲပၠးသုမ့ၢ်နီၤ, ပှၤလၢကဒၣ် ပယီၤကျိာ်တဘၣ်ဘၣ်တဖၣ်န့ၣ် NUG ကဘၣ်စ့တၢ်ဂ့ၢ်န့ၣ် NUG စ့တဘၣ်ဘၣ်ဒီး အဝဲဒုးကဲထီၣ်ဝဲဒၣ်သုးတဖု, သုးတဖုန့ၣ်မ့ၢ်လၢဘိၣ်နကါတဖုန့ၣ်, ဘိၣ်နကါတဖုန့ၣ် မၤသးဒ်သိးအတဆဲးကျိးသးဒီး NUG ဘၣ်. အဝဲသ့ၣ်န့ၣ် သူခိၣ်နူာ်လံနီၤ, NUG စ့ပြဿနာတဘၣ်လၢၤဘၣ်. အဃိဒီးမၤလီၤဖးသးဖဲန့ၣ်န့ၣ် တၢ်ဂ့ၢ်ကဲထီၣ်သးလၢတၢ်သံတၢ်ပှၢ်န့ၣ် တဘၣ်ဃးလၢ PDF ဘၣ်, NUG ဘၣ်. အဝဲခီပညီတဲဝဲဒၣ်လၢ ဘၣ်ထွဲဘၣ်ဃးဒီး အဝဲဒၣ်ဘိၣ်နကါတပၤန့ၣ်, ဘိၣ်နကါတပၤန့ၣ် အဃိန့ၣ် တၢ်ဂ့ၢ်ဝဲအံၤန့ၣ် လၢအဝဲသ့ၣ်ပဲာ်ထံနီၤဖးန့ၣ် ပှၤမ့ၢ်သံအဂၤ 100 လၢပယီၤကီၢ်န့ၣ်, မ့ၢ်ဘူးလၢပယီၤဒီး အဝဲ PDF အဘၢၣ်စၢၤန့ၣ် ပှၤမ့ၢ်သံ 100 200 န့ၣ် ပှၤမ့ၢ်စးလၢ PDF ဒီးတဲဝဲပယီၤ စစ်ကောင်စီ မၤသံ, ပှၤမ့ၢ်စးလၢ စစ်ကောင်စီ ဒီး တဲဝဲဒၣ် PDF မၤသံ, အဝဲပူၣ်လီၤလၢတဂၤလၢန့ၣ်ကခိၣ်လၢအခိၣ်မ့ၢ်နီၤ. အဃိန့ၣ် တၢ်ဂ့ၢ်ဝဲအံၤန့ၣ် တကတၢၢ်ဒံးဘၣ်. အဃိန့ၣ် တၢ်ဂ့ၢ်ဝဲအံၤန့ၣ် NUG အတၢ်ဂ့ၢ်ကထီၣ်မ့ၢ်နီၤ, တၢ်ကမၣ်ကထီၣ်, ဒီးဒ်သိး စစ်ကောင်စီ မၤသံတၢ်အသိးန့ၣ်ဒီး အဝဲသ့ၣ်နာ်က့ မၤသံတၢ်စ့ၢ်ကီး. အဃိန့ၣ် တၢ်ဂ့ၢ်ကီထီၣ်လံအဃိန့ၣ် ဘၣ်ဃးလၢ NUG အပှၤ PDF တပၤန့ၣ် ဘၣ်ဃးလၢတၢ်မၤသံမၤဝီ ထံဖိကီၢ်ဖိကမျၢၢ်န့ၣ် တဘူၣ်အါလၢၤဘၣ်. တဘူၣ်အါလၢၤဘၣ်အဃိန့ၣ် NUG န့ၣ် တၢ်ကမၣ်ထီၣ်တထံၣ်လံနီၤ, တၢတထံၣ်န့ၣ် 2023 အံၤန့ၣ် အတၢ်ပၢၢ်ဆၢကဘၣ်ဝံၤန့ၣ် အတၢ်မ့ၢ်တဝံၤဘၣ်န့ၣ် ပှၤကမၤစၢၤအီၤဒီးဆူညါ ထံဖိကီၢ်ဖိ ကမၤစၢၤဒီးဆူညါန့ၣ် ကန့ၢ်ဧါ, ကလီၤဂာ်ဒီးပှၤလံၣ်အီၣ်ဆၣ်လံအဃိန့ၣ်, အဝဲန့ၣ် ယတဲသုလၢကညီတၢ်ဂ့ၢ်တဖၣ်အံၤန့ၣ် တလိၣ်ကိၢ်ဘၣ်မ့ၢ်နီၤ, ပတဲလၢကညီအတၢ်ဂ့ၢ်တၢ်အ့ၣ်လိာ်သး KTLA မ့ၢ်ဂ့ၤတဖၣ်အံၤန့ၣ် ထံဂုၤကီၢ်ဂၤတပာ်လၢတၢ်နီတမံၤဘၣ်မ့ၢ်နီၤ. အဃိန့ၣ် ပဝဲန့ၣ် ပကဘၣ်ကနၣ်တၢ်လၢတၢ်ဖးဒိၣ်နီၤ, တၢ်ဖးဒိၣ်အဃိန့ၣ် ပယီၤတၢ်မၤန့ၣ် ပယီၤမၤလီၤ, ကညီတၢ်မၤကညီမၤလီၤ. အဃိန့ၣ်ဒီး NUG ဝဲအံၤန့ၣ် ယကွၢ်လၢတၢ်အိၣ်သးဝဲအံၤ KNU ကစံၣ်ပိာ်ခံတသ့အါအါဘၣ်နီၤ, ကစံၣ်ပိာ်ခံတသ့ဘၣ်. ဒီးအခါအံၤန့ၣ် လၢတၢ်မၤသံမၤဝီလိာ်သးလၢကညီကီၢ်ပူၤသ့ၣ်တဖၣ် သုတဘၣ်မၤသံနါစိၤတၢ်တဂ့ၤနီၤ. အခါအံၤ မ့ၢ်လၢ ပကမၤဟးဂီၤပှၤမံၤမ့ၢ်နီၤ, အဒိ အဝဲ PDF နမၤသံတၢ်, မၤသံတၢ်ဘျီန့ၣ် အဝဲပူၣ်လီၤကဒါလၢမ့ၢ်အီၤလဲၤကိၣ်, နပူၣ်လီၤကန့ၣ်န့ၣ် မ့ၢ်အီၤလဲၤနာ်က့ အဝဲအသ့ၣ်ပ့ၢ်ဆှးအိၣ်မ့ၢ်နီၤ, ထံဂုၤကီၢ်ဂၤပ့ၢ်ဆှးအိၣ်စ့ၢ်ကီးန့ၣ် လၢမ့ၢ်အီၤလဲၤတပၤဒီးလံၣ်အီၣ်ဆၣ်တဘူၣ်ဘၣ်, လၢ PDF ဘၣ်န့ၣ် လံၣ်အီၣ်ဆၣ်တဘူၣ်ဘၣ်. အဃိန့ၣ် နကမၤသံပှၤဝံၤ နကပူၣ်လီၤလၢနဂၤခိၣ်လံဂၤခိၣ်န့ၣ် တၢ်ဂ့ၢ်ဝဲအံၤန့ၣ် ပှၤ အဝဲတညီဘၣ်ဒီး မ့မ့ၢ်လၢပ KNU နီၤ, KNU ဟီန့ၣ် အတၢ်ဖံးတၢ်မၤ တၢ်ကမၣ်ဒိၣ်ဒိၣ်ထီထီ လၢကမၤသံပှၤကူပှၤကညီမတၤ သ့ၣ်တဖၣ်န့ၣ် မၤဝဲတသ့ဘၣ်, မၤဝဲတသ့ဘၣ်. ဒီး NUG PDF တဖၣ်န့ၣ် မၤသံပှၤကညီတသ့ဘၣ်, မ့ၢ်အီၤလဲၤန့ၣ် မၤသံတၢ်တသ့ဘၣ်. အဝဲတၢ်ကရၢလၢအဒိၣ်န့ၣ် မ့ၢ်လၢကရၢလီၤဖးတစဲးနမှဲၤတဖၣ်အံၤန့ၣ် မ့ၢ်မၤသံဘၣ်ဖုးတၢ်န့ၣ် အဝဲပှၤကဘှီက့ၤအီၤကယီကယီ, ကဘၣ်ဒိဝဲဒၣ် အဒိၣ်ဒိၣ်ထီထီဘၣ်. မ့မ့ၢ်လၢ NUG အပှၤဒီး မ့ၢ်အီၤလဲၤအပှၤဒီး KNU အပှၤဒီး မ့ၢ်မၤသံနါစိၤတၢ်ဒီး အဝဲကဲဝဲဒၣ်လၢ ဒီကရၢဒီကရိဒိၣ်တလၢထီတလၢမ့ၢ်နီၤ. KNU ဟီန့ၣ် အဝဲဟံးဝဲဒၣ် သုးက့နွံဘ့ၣ်နီၤ. အဃိန့ၣ် ကီၢ်သူလ့ၤဒီတဘ့ၣ်ညါအဃိန့ၣ် KNU တဖၣ်န့ၣ် မၤကမူးမၤကမၣ်တၢ်တသ့ဘၣ်. မ့ၢ်မၤဒုးဘၣ်ဝဲဒီတကရၢညါ, ဒီးမ့မ့ၢ်လၢ NUG နာ်က့နီၤ အဃိန့ၣ်ဒီး အခါအံၤ မ့ၢ်အီၤလဲၤနာ်က့န့ၣ်နီၤ ပှၤလၢခိၣ်နၢ်လၢမၤကမၣ်တၢ်န့ၣ် အဝဲဟံးဝဲတၢ်ဂ့ၢ်တၢ်ဝီန့ၣ်လီၤနီၤ. ပှၤအီၣ်ကျိၣ်ပှၤအီၣ်စ့ အဝဲပယီၤသုးခိၣ်လၢအဒိၣ်ထီၣ်အီၣ်စ့တဖၣ်န့ၣ် အဝဲသ့ၣ်ဖျိးဝဲဒၣ်အလီၢ်လၤလံနီၤ. အဃိန့ၣ် NUG ဝဲအံၤ တၢ်ဂ့ၢ်တၢ်ကျိၤကီဒိၣ်မးနီၤ. ခဲ တၢ်ဂ့ၢ်တၢ်ကျိၤလၢ မၤသံဘၣ်ပှၤမုၢ်ဒၢမးနီၤ လၢမိၢ်ယွၤလၢစကဲတခါန့ၣ် တုၤဒၣ်လဲာ်လၢဖိနကါန့ၣ် အဝဲ ဘၣ်မၤထီၣ်ဝဲကရၢသီတဖု ဒ်သိး တၢ်သံတခါန့ၣ် တဘၣ်ဃး NUG လၢၤဘၣ်. ဘၣ်ဃးဝဲကရၢထီၣ်သီတဖုန့ၣ် မၤဝဲလီၤန့ၣ်နီၤ. အဝဲသ့ၣ်န့ၣ် ကူၣ်ထီၣ်တရံးခိၣ်နူာ်လံနီၤ. အဃိဒီးလၢတၢ်ဂ့ၢ်တၢ်ကမၣ်တၢတထံၣ်န့ၣ် 2023 ကမၤဝဲတၢ်ပၢၢ်ဆၢလၢအဝံၤ မ့ၢ်တဝံၤဘၣ်န့ၣ် 2024 အဂီၢ်န့ၣ် လၢ NUG တဖၣ်န့ၣ် မ့ၢ်ပှၤမၤစၢၤအီၤကအိၣ်ဧါတအိၣ်ဧါဒုးပသ့ၣ်ညါဘၣ်နီၤ. လၢထါညါဒုးတဲသုလံ လၢပဝဲပှၤကညီအ့ၣ်လိာ်သးသ့ၣ်တဖၣ်အံၤ အ့ၣ်လိာ်သးဒုး ဆူးဆူးဆါဆါလီၤ. လၢယဲဒုးယတတဲဆူးတဲသုတၢ်နီတမံၤဘၣ်. ကွၢ်လၢသုမၤသ့, ကွၢ်လၢသုမၤသ့သုမၤဘၣ်န့ၣ်မၤဃီ, မ့ၢ်ကနၢၤဖဲလဲၣ်တဖုလဲၣ်, တမ့ၢ်ဧါ, ကနၢၤဖဲလဲၣ်တဖုလဲၣ်ဃီဒီးလၢသုးက့ကိးဘ့ၣ်ဒဲးနီၤ, ဒီးသုးက့လွံၢ်န့ၣ် ကမျၢၢ်သ့ၣ်တဖၣ်သုတဘၣ်မၤသံနါစိၤဘၣ်, မ့ၢ်ဧါ. အခါအံၤပှၤမ့ၢ်သံတဂၤ, သုးက့လွံၢ်မ့ၢ်သံတဂၤ, ပှၤမ့ၢ်စးလၢ KTLA ကတဲဝဲလၢ ကရၢမိၢ်ပှၢ်ပှၤ ပှၤမ့ၢ်စးလၢကရၢမိၢ်ပှၢ် ကတဲလၢ KTLA အဃိန့ၣ် ပှၤကဘၣ်သံန့ၣ်မ့ၢ်ဒၣ် ကမျၢၢ်န့ၣ်, တၢ်ဘၢၣ်စၢၤန့ၣ် ကမျၢၢ်န့ၣ် ကဘၣ်သံဂီၤဝံၤဖဲန့ၣ်, သုကတဲလိာ်သးလၢန့ၣ်ပာ်လၢယပာ်လီၤ. အန့ၣ်ခါအံၤန့ၣ် မ့ၢ်အီၤလဲၤနာ်က့ဒီး NUG န့ၣ် ပှၤမ့ၢ်သံန့ၣ် အဝဲ အတဲဝဲဒၣ်လၢန့ၣ်ပာ်ဘၣ်လီၤ. အဃိန့ၣ် တၢ်ဝဲအံၤန့ၣ် မ့ၢ်အီၤလဲၤဒီး NUG န့ၣ် ကဘၣ်စံးပြဿနာနီၤ. အဝဲန့ၣ် ထံကီၢ်ခိၣ်နၢ်ဒိၣ်စဲးမး, တၢ်လၢ KNU န့ၣ် ဝဲဟံးဝဲထဲ ကီၢ်စဲၣ်တဘ့ၣ်အဖီခိၣ်လီၤမးနီၤ, ကယံာ်ပံၤနဲၣ်တဘ့ၣ်လီၤ. မ့မ့ၢ်လၢ NUG ဒီး မ့ၢ်အီၤလဲၤန့ၣ် ဝဲဟံးဝဲကီၢ်ပယီၤဒီတဘ့ၣ်ညါအဃိန့ၣ် တၢ်သံတၢ်ပှၢ်အိၣ်ထီၣ်သ့ၣ်တဖၣ်အံၤန့ၣ် လၢမတၤတဂၤအဃိလဲၣ်. NUG အဃိဧါ, လၢမ့ၢ်အီၤလဲၤအဃိဧါန့ၣ် အဝဲန့ၣ် အဝဲ ထံဂုၤကီၢ်ဂၤကဃုသ့ၣ်ညါဝဲ, ထံဂုၤကီၢ်ဂၤကဃုသ့ၣ်ညါဝဲအဃိန့ၣ် ပှၤကူပှၤကညီသ့ၣ်တဖၣ်အံၤအါ, ဒီးမ့ၢ် ဒီးတၢ်လုၢ်တၢ်ပှ့ၤထီၣ်, ဒီးအီၣ်ဘၣ်အီဘၣ်တၢ်ဘၣ်, တအီၣ်ဘၣ်ဘၣ်ဘျီဒီးမ့ၢ်အီၤလဲၤဒီး မ့ၢ်အီၤလဲၤမ့ၢ်ဂ့ၤ ကရၢတနီၤမ့ၢ်ဂ့ၤန့ၣ် မၤသံလီၤစှၤက့ၤပှၤကညီ, သုမ့ၢ်အိၣ်မူန့ၣ် သုဟးဃုအီၣ်တၢ်တဘၣ်ဘၣ်. အဃိန့ၣ် မၤသံပှၤကညီ မ့ၢ်ဧါ. အခါလၢသုးက့လွံၢ်တပၤန့ၣ်ဒုး တၢ်သံတၢ်ပှၢ်လၢနကျိၤကျိၤလံကျဲကျဲဒုးအိၣ်, နာ်က့ဝဲ တၢ်ဘၣ်န့ၣ်ဝဲဒၣ်ကိးမုၢ်နံၤဒဲးလီၤ ပတဟးဃုသ့ၣ်ညါခဲလၢာ်က့ဘၣ်. ပနၢ်ဟူလၢတၢ်သံတၢ်ပှၢ်အိၣ်ထီၣ် ပှၤသုးတဖၣ်န့ၣ် တဖုဂ့ၤတဖုဂ့ၤ မၤသံကပူၤ မၤသံကမျၢၢ်မတၤပနၢ်ဟူ. အဃိဒီးပဆိကမိၣ်လၢပယီၤလၢစကဲတပၤန့ၣ် ဒီးမ့ၢ်အီၤလဲၤမတၤ အဂၤတၢ်တဖၣ်န့ၣ် ပယီၤကဒဲကဒဲခးမၤလိာ်သးလံ. ပယီၤကဒဲကဒဲမၤလိာ်သးလံဒီး ပဝဲပှၤကညီကဒဲကဒဲယါလိာ်သးက့, ယါလိာ်သးက့အဃိန့ၣ်ဒီး ဒီးပတၢ်လဲၤကျဲကတၢၢ်ဒံးဘၣ်. အဃိန့ၣ် တဲဆါသုနီတပၤဘၣ်. ကွၢ်တုၤလၢကတၢၢ်တမ့ၢ်ဧါ, ပှၤကညီဖိလၢအခးလိာ်သးတဖၣ်အံၤန့ၣ် တမ့ၢ်လၢပှၤတဲလီၤတၢ်ကစီၣ်အဃိ, ပှၤမၢသုခးအဃိသု တမ့ၢ်ဘၣ်, သုကစၢ်ခးလီၤ. မ့ၢ်ဧါ, သုကစၢ်ခးလီၤ. KTLA ဒီး ကရၢကိးဖုဒဲး, KTLA မ့ၢ်ဂ့ၤ KNU မ့ၢ်ဂ့ၤ ပယီၤမ့ၢ်ဂ့ၤခဲလၢာ်န့ၣ် သုတၢ်ခးကျိခးမတၤန့ၣ် မ့ၢ်ဒၣ်သုကစၢ်ခးလီၤ. တဘၣ်ဃးပှၤကီၢ်ပူၤပှၤကီၢ်ချၢမၢသုခးတၢ်ဘၣ်. ပတဲလၢတၢ်ကတိၤလီၤရၢၢ်လၢတၢ်ကတိၤအဖုၣ်ကတၢၢ်န့ၣ် ထွံၣ်ဂ့ၤထိးဂ့ၤ, ထွံၣ်ဂ့ၤထိးဂ့ၤ ထိၣ်ဒ့ၣ်ဂ့ၤဆီဂ့ၤန့ၣ် နအူကဲၤလီၤမ့ၣ်အူတပူဒီး နနီၣ်လီၤလၢမ့ၣ်အူပူၤန့ၣ် အတဖုလီၤဝဲနီတဒုဘၣ်. ထွံၣ်ဖိထိးဖိဆီဖိတဖုလီၤဘၣ်အဃိန့ၣ် နသုဝဲကရၢမိၢ်ပှၢ် ကရၢထီၣ်သီသုတဖၣ်အံၤ လၢသုတဲလၢပှၤတနီၤနီၤတဲလၢပှၤတဲလီၤတၢ်ကစီၣ်အဃိ ပှၤသးအ့ၣ်န့ၢ်လိာ်သး ပှၤဘၣ်သးခးလိာ်သးတၢ်န့ၣ် မ့ၢ်ကရၢမိၢ်ပှၢ်န့ၣ် ပှၤကရၢမိၢ်ပှၢ်အံၤ ကရၢထီၣ်သီကရၢလီၤဖးဂ့ၤန့ၣ် လၢပှၤတဲလီၤတၢ်ကစီၣ်အဃိဒီး သုပှံၢ်ထီၣ်တၢ်သုမ့ၢ်ခးလိာ်သးဒီး အဝဲန့ၣ်တလီၤဆီဒီးလၢ ပှၤအူကဲၤလီၤမ့ၣ်အူဒီးသုဖုလီၤလၢမ့ၣ်အူပူၤဘၣ်လီၤ. အဝဲန့ၣ် ကနၣ်မ့ၢ်ဒ် နသု ပှၤအူကဲၤမ့ၣ်အူ ပှၤနီၣ်လီၤသုလၢမ့ၣ်အူပူၤဒီးသုဖုလီၤန့ၣ် ခီပညီန့ၣ်လၢခိၣ်နၢ်နီၤ တမ့ၢ်ပှၤကမျၢၢ်ဘၣ်, ပှၤကမျၢၢ်မ့ၢ်လၢသုးဖိဘၣ်, ပှၤသုးဖိဒီး သုးခိၣ်မ့ၢ်နဲၣ်လီၤဒီးဘၣ်မၤလီၤ, ဘၣ်ခးလီၤ. ဘၣ်ဆၣ်သနာ်က့န့ၣ် လၢသုးခိၣ်ခဲလၢာ်န့ၣ် သုးခိၣ်ကီၢ်ခိၣ် သုးခိၣ်ကျၢၢ်ခဲလၢာ် လၢပှၤတဲလီၤတၢ်ကစီၣ်အဃိဒီး သုပှံၢ်ထီၣ်တၢ်ဒီးသုခးလိာ်သးန့ၣ်, သုမ့ၢ်ခးလိာ်သးန့ၣ် ဒ်န့ၣ်န့ၣ်နီၤ, အဝဲန့ၣ် လီၤဂာ်ဒ်သိးပှၤအူကဲလီၤမ့ၣ်အူဒီး သုဖုလီၤလၢမ့ၣ်အူပူၤလီၤ. အဃိန့ၣ် ယနာ်လၢတမ့ၢ်လၢသု တမ့ၢ်လၢပှၤမၢသုဖုလီၤဘၣ်. မ့ၢ်ဒၣ်သုကစၢ်ကနၣ်ဒီး တကြၢးဘၣ်အဃိ ဘၣ်မၤဖျိးကွံာ်ဘၣ်မတၤန့ၣ် မ့ၢ်ဒၣ်သုကစၢ်တၢ်မၤလီၤ. အဃိန့ၣ် ပှၤတဲလီၤတၢ်ကစီၣ်ခဲလၢာ်န့ၣ် ပတဲလီၤတၢ်န့ၣ် တလိၣ်လၢပအ့ၣ်လိာ်သးနီတဂၤဘၣ်. တလိၣ်ပအ့ၣ်လိာ်သးဘၣ်. ယတဲခါအံၤ ယကတဲ KTLA ဧၢ လဲၤခးန့ၢ်ယၤ KNU ထံၣ်, လဲၤခးန့ၢ်ယၤန့ၣ် ယမၢတလဲၤဘၣ်. တမ့ၢ်ဧါ ယမၢလဲၤအီၣ်တလဲၤဘၣ်. ကရၢမိၢ်ပှၢ်နာ်က့ ပကကိးဖိပတဲအီၣ်ဝံသးစူၤ, အဝဲလဲၤထီၣ်ခးန့ၢ်ကွံာ်ယၤ KTLA ဘၣ်န့ၣ် ခဲလၢာ်တထံၣ်, နမၢကန့ၢ်ဧါ တမ့ၢ်ဧါ. ပှၤအိၣ်လၢပှၤကျိ ပှၤအိၣ်လၢခိၣ် ပှၤအိၣ်လၢပှၤနၢ် လၢ KTLA လီၤ နမၢလဲၤခးတၢ်တခါဘၣ်. အကစၢ်ခိၣ် အကစၢ်နၢ် အကစၢ်မၤဝဲလီၤ. အကစၢ်ခိၣ် ကစၢ်နၢ် ကစၢ်မၤ ကစၢ်ခးလိာ်သးလီၤ. တဘၣ်ဃးလၢ အဝဲ ပှၤမၢ ပှၤကီၢ်ချၢ ပှၤကီၢ်ပူၤတဲလီၤတၢ်အဃိ အဝဲဖုလီၤတမ့ၢ်ဘၣ်, တမၤမ့ၢ်ဘၣ်နီၤ, အဝဲသ့ၣ်ကစၢ်လီၤ. မ့မ့ၢ်လၢပှၤကီၢ်ချၢဒီးပှၤကီၢ်ပူၤတဲလီၤတၢ်အဃိဒီး သုမ့ၢ်မၤဒီး သုနၢ်တမ့ၢ်ဒံးဝဲ ထိၣ်ဒ့ၣ်တၢ်မၤဒံး, ထိၣ်ဒ့ၣ်ဖိဆီဖိတၢ်မၤဒံး, ထိၣ်ဖိဆီဖိမး ပနီၣ်လီၤလၢ မ့ၣ်အူပူၤဒီး စံၣ်လီၤနီတဘ့ၣ်ဘၣ်အဃိန့ၣ်ဒီး သုဝဲလၢပှၤတဲလီၤတၢ်ကစီၣ်အဃိ သုမ့ၢ်ဖုလီၤဒ်ဝဲန့ၣ် သုနၢ်တမ့ၢ်ဒံး ဆီဒံးန့ၣ်လီၤ. လၢတဟါညါအံၤတဲသုလံ တၢ်ဂ့ၢ်တၢ်ကျိၤဘၣ်ဃးလၢ သုသ့ၣ်ညါအါထီၣ်တကဲးနီၤ, ခဲအံၤ NUG အခိၣ်ဃ့ထီထီၣ်လံနီၤ, အကျဲကတၢၢ်ဟုသးကလၢာ်လီၤ. 2023 ဝဲဒုးအိၣ်ထီၣ်က့ၤ 3 လါဃၣ်ဃၣ်လီၤနီၤ, ကလၢာ် 3 လါဝဲအံၤန့ၣ် အဝဲကဘၣ်မၤဝဲတုၤလၢထံကီၢ်ခုၣ်န့ၣ်လီၤ. မ့ၢ်တခုၣ်လီၤဘၣ်န့ၣ် ဒီး 2024, 25, 26 တၢ်တဖၣ်အံၤဒုး တၢ်လံၣ်တၢ်လီဒုး လၢညါခါဒုးတဲသုနီၤ, တၢ်မ့ၢ်ခိၣ်နၢ်တပယီၤမ့ၢ်အသိး Doctor Sasa မတၤန့ၣ် တဲဝဲဒၣ်ပယီၤကျဲကတၢၢ်လံနီၤ, ပယီၤကျဲကတၢၢ်လံ, ကတၢၢ်လံဘျီန့ၣ် တကတၢၢ်နီတဘျီလၢၤဘၣ်. ကပှဲၤထီၣ် 3 နံၣ်လီၤမ့ၢ်နီၤ, အကပှဲၤထီၣ် 3 နံၣ်လီၤ. တၢ်က 3 နံၣ်ဝံၤဘျီန့ၣ် ဆူညါတနံၣ်ဒုး တညီလၢၤဘၣ်နီၤ, NUG န့ၣ်တညီလၢၤဘၣ်. ဘၣ်မနုၤအဃိလဲၣ်, တၢ်လၢ PDF န့ၣ် အအိၣ်ဘၣ်လီၤ တမ့ၢ်ဧါ, အအိၣ်လၢ PDF လီၤ မၤလၢမၤဝံၤလီၤမ့ၢ်ဧါ. အဃိန့ၣ် အဝဲလဲၤထီၣ်ဝဲဒၣ်ဒီးလၢအဝဲဘိးနကါတခါန့ၣ်ဘျီန့ၣ် ဘိးနကါဘျီန့ၣ် အဝဲန့ၣ် အကျဲကတၢၢ်ဝံသးလၢာ်လၢမၤသံဘၣ်ပှၤကညီ PDF န့ၣ် မၤသံဘၣ်ဝဲဒၣ်ပှၤမိၢ်ဒၢအဃိန့ၣ် အခါအံၤန့ၣ် အဝဲမၤလီၤဆီထီၣ်က့ၤအသးလၢ ဘိးနကါဘျီန့ၣ် အဝဲပာ်လီၤဝဲ တၢ်ဂ့ၢ်ခါန့ၣ်လၢဘိးနကါခိၣ်ဘျီဒီး NUG န့ၣ် အခိၣ်ကဖှံလီၤတစဲးဖိန့ၣ်, ဘၣ်ဆၣ်သနာ်က့န့ၣ် ကဖှံတဖှံန့ၣ် အိၣ်ခိးကွၢ်ဆူညါတစဲးဖိနီၤ, ခိးဆူညါတစဲး, မ့ၢ်အကတၢၢ်ကမၤသးဒ်လဲၣ်နီၤ. မ့မ့ၢ်ပှၤကညီတၢ်အ့ၣ်လိာ်သးအံၤန့ၣ် တမ့ၢ်လၢတၢ်နီတမံၤဘၣ်နီၤ, ယတဲန့ၣ် ပှၤကညီအ့ၣ်လိာ်သးဒီးခးလိာ်သးလၢကျိန့ၣ် ကညီဒဲဒဲန့ၣ် ပတကိၢ်တဂီၤဘၣ်, ပတကိၢ်သူၣ်ဂီၤသးဘၣ်သံဒၣ်ဝဲ, တဲသုတီတီလီၤသံဒၣ်ဝဲ, ပှၤဖီၣ်စုကဝဲၤန့ၣ် အကသံဒၣ်ဝဲ, ဘၣ်ဆၣ်သနာ်က့သုထံၣ်က့ၤဒီး လၢအကျါန့ၣ် လၢပှၤကမျၢၢ်တၢ်ဘၢၣ်စၢၤန့ၣ် ဘၣ်သံဂီၤကွံာ်, တၢ်ကမူၤတၢ်ကမၣ်တအိၣ်ဘၣ်မ့ၢ်ဧါ. ပှၤကမျၢၢ်န့ၣ် ပတဲဝဲဒၣ်လၢ အဝဲ ကမျၢၢ်န့ၣ် ပတကနၣ်ဃုာ်ပှၤနီတဖုလၢၤဘၣ်, ပတကနၣ်ဃုာ် ကရၢလၢန့ၣ်ဖုလၢဖုနီတဘၣ်, ပကအိၣ်ဝဲဒၣ်လၢဃဲကျါန့ၣ် အိၣ်တသ့ဘၣ်နီၤ တဲဝဲ, သုးခိၣ်သုးနၢ်တနီၤတဲဝဲ အိၣ်တသ့ဘၣ်, နအိၣ်နခံကပၤန့ၣ် နဘၣ်အိၣ်တပၤတဲဝဲ, နမ့ၢ်တအိၣ်လၢ KTLA ဘၣ်န့ၣ် နဘၣ်အိၣ်လၢ KNLA, နမ့ၢ်တအိၣ်လၢ KNLA ဘၣ် နဘၣ်အိၣ်က့ၤလၢ KTLA, နဘၣ်အိၣ်တပၤ, နတအိၣ်နီတပၤဘၣ်, နအိၣ်ဖဲအခၢၣ်သးတီတီအိၣ်နီတပၤဘၣ်န့ၣ် တသ့ဘၣ်နီၤန့ၣ်, ကဘၣ်အိၣ်တပၤနီၤ. အဃိဒီးလၢထါညါအံၤဒုး ဝဲဒၣ်ဒီးပကနၣ်တၢ်ကစီၣ်ပတကျၢၤတကျံက့ဘၣ်, နၢ်ဟူဘၣ်တဟါညါအံၤဒုး တၢ်ကစီၣ်လၢပယီၤကျိာ်မ့ၢ်နီၤ, NUG ဒုးအခိၣ်ဃ့ထီလံနီၤ, NUG အခိၣ်ဃ့ထီနီၤ, အဝဲဒၣ်န့ၣ် မၤဝဲဒၣ်လၢကမၤလီၤပှီၢ် စစ်ကောင်စီ မ့ၢ်ဧါ, စစ်ကောင်စီ ကလီၤပှီၢ်ယၤလီၤ, စစ်ကောင်စီ အကလဲၤလီၤပှီၢ်ယၤလဲၣ်နီၤ. ကဲ ပကတဲပျးသု စစ်ကောင်စီ အဂံၢ်အဘါန့ၣ် ကညီဖိကဒဲကဒဲနီၤ တကပၤ ပအ့ၣ်လိာ်သး, အအံၤပကမၤလီၤပှီၢ် စစ်ကောင်စီ, ပတလီၤပှီၢ်ဘၣ်, ပယီၤ မ့ၢ်အီၤလဲၤတလီၤပှီၢ်ဘၣ်, အန့ၣ် ပှၤကညီဂံၢ်လီၤစၢ်တစဲးလံမ့ၢ်, ပယါလိာ်သးကဒဲကဒဲ, ပ PDF န့ၣ် ကမၤစ့ၢ်ကီးစ့ၢ်ကန့ၢ်ဧါ, အဝဲ လီၤဒီးလၢဘိၣ်နကါတပၤဒီး လီၤလၢဘိၣ်နကါန့ၣ် ခီပညီ နကဲ PDF န့ၣ် နတဘၣ်လီၤဖးနီတကၠိၢ်ဘၣ်. နမ့ၢ်လီၤဖးထီၣ်ကါအံၤန့ၣ် နထံရူၢ်ကီၢ်သဲးန့ၣ် အဝဲကၢ်လီၤတစဲးလံ. မ့ၢ်ဧါ, မ့ၢ်အီၤလဲၤအီၤဒုးဃဲၤဃဲၤလီၤဒီး အဝဲအတၢ်လီၤဖးတအိၣ်နီတကၠိၢ်ဒီး အပျဲၢ်ဘၣ်န့ၣ် အပျဲၢ်န့ၣ်အံးဆံလီၤ နမ့ၢ်ဧါ, အသုးခိၣ်ပှဲၤဂၤလဲၣ်, အသုးခိၣ်ဖးဒိၣ်ဝဲဖျိဝဲလီၢ်လၤနာ်က့န့ၣ်, အဖျိလီၢ်လၤနာ်က့ အတၢ်အိၣ်ဃိဒိၣ်လီၤ. မ့ၢ်ဧါ, မ့ၢ်အီၤလဲၤတကိး, မ့ၢ်ဧါ, ပှၤနီၢ်ကဘီယူၤစံၣ်ထီၣ်မ့ၢ်ဧါ, အစံၣ်ထီၣ်ဟဲထီၣ်လၢ PDF ကျါ စံၣ်ထီၣ်ဒၣ်ဝဲ အိၣ်ဒီဒူၣ်ဒံး, မ့ၢ်ဧါ, စံၣ်ထီၣ်ဒၣ်ဝဲအိၣ်ဒီး အသုးခိၣ်စံၣ်ထီၣ်, စံၣ်ထီၣ်ဖဲအဝဲဒၣ်ပူၤမူမတၤဖဲ ခြီတဖျၢၣ်ဆၣ်တဖျၢၣ်မတၤန့ၣ်, လၢအဖးဒိၣ်ဖးတုၤဘၣ်န့ၣ် အတစံၣ်ဘၣ်န့ၣ်, အအိၣ်ဒီးဟံၣ်တဃီတဘၣ်စံၣ်ဘၣ်, ပှၤဖျိလီၢ်လၤနာ်က့ အ့ၣ်ဆံလီၤ. မ့ၢ်လဲၣ်န့ၣ် အတၢ်လီၤဖးတအိၣ်ဘၣ်မး ယဲတဲန့ၣ် တလီၤဖးဘၣ်. ပတဲဒိတၢ်လၢ PDF န့ၣ် အတကြၢးလီၤဖးဘၣ်မးနီၤ, ဘၣ်မနုၤအဃိလဲၣ်, နဟဲအိၣ်လၢကညီဖိကျါ နဟဲအိၣ်လၢကဆ့ကျါမတၤကျါဘျီဒီး ပှၤကထံၣ်ဝဲလၢ NUG အပှၤသ့ၣ်တဖၣ်ဒီး အကဃူအကဖိးမ့ၢ်ဧါ, ပကစံယိယံၤယၤနုၤ, စံယိယံၤစံယၤဘၣ် လၢပှၤကမျၢၢ်သ့ၣ် မ့ၢ်ထံၣ်ဝဲကမျၢၢ် တဲဝဲဒၣ်လၢ ပယီၤတၢ်မဲာ်ချံ စကစ တၢ်မဲာ်ချံလီၤ မၤသံပှၤကန့ၣ်အိၣ်မးနီၤ. မၤသံပှၤကန့ၣ်အိၣ်အဃိန့ၣ် အခါန့ၣ် NUG န့ၣ် အကျဲကတၢၢ်ဟုသးလၢာ်ထီၣ်လံနီၤ, အခါ ပှၤမၢ အခါန့ၣ် တၢ်ဂ့ၢ်လၢ USA လၢအမဲရကၤညါနီၤ တဲဝဲဒၣ်နီၤ, NUG ကဘၣ်စံးပြဿနာလၢမၤသံဘၣ်ပှၤနီၤ, အဝဲဒၣ်အပှၤန့ၣ် လၢမိၢ်ယွၤန့ၣ် ယကတဲကဒီးတဘျီ လၢမိၢ်ယွၤန့ၣ် လၢစကဲဘၣ်န့ၣ် မၤသံဝဲပှၤမူဒါမးနီၤ, အဃိန့ၣ် ပှၤမၢ NUG စံးပြဿနာ အဝဲန့ၣ်ပှၤသ့ၣ်ညါထံဆါလၢ PDF တပၤလီၤတဘၣ်ဃးလၢ မ့ၢ်အီၤလဲၣ်ဘၣ်. အဃိန့ၣ်ဒီး ဖဲန့ၣ်န့ၣ်ဒီး အဝဲသ့ၣ်အီၤန့ၣ် ကူၣ်တရံးကူၣ်တရးထီၣ်တၢ်ဒီးမၢဝဲဒၣ်လၢ ဘိၣ်နကါန့ၣ် မၤလီၤဆီထီၣ်ဝဲအသးတဖၢအံၤန့ၣ် တၢ်ဂ့ၢ်ကဲထီၣ်သးဝဲန့ၣ် ဝဲပူလီၤဝဲဒၣ်လၢန့ၣ် ကအိၣ်တဘၣ်ဃးလၢ NUG လၢၤဘၣ်, NUG လၢၤဘၣ်. အဃိန့ၣ် တၢ်ခါန့ၣ် NUG တပၤန့ၣ် ပဝဲပှၤကညီဖိလီၤဟဲတဲပၠးယၤအိၣ်မးနီၤ, တဲပၠးယၤ ကညီဖိလၢဝ့ၢ်တကူၣ်အဝ့ၢ်တကၣ်ဖၣ်န့ၣ် ဟဲတဲယၤ NUG မၤတၢ်တဘၣ်ဘၣ် တဲဝဲ, မၤတၢ်တဘၣ်ဘၣ်န့ၣ် တဲဝဲဒ်လဲၣ်န့ၣ် တဲဝဲကၠိသရၣ်မုၣ်န့ၣ် တဲဝဲ လဲၤထီၣ်ကၠိတဂ့ၤ, လဲၤသိၣ်လိတၢ်တဂ့ၤ, တဲသရၣ်မုၣ်ယၤန့ၣ် လဲၤထီၣ်ရူတဂ့ၤ, လဲၤထီၣ်တ့တဂ့ၤ, လဲၤထီၣ်ကၠိတဂ့ၤ, လဲၤထီၣ်ကီၢ်တဂ့ၤ, ဟးပံးဒၣ်ယၤန့ၣ်မး, နဟးပံးဒၣ်ယၤန့ၣ်ဘျီဒီး ဖိသၣ်ကထီၣ်ကၠိအီၤဒီးမၤတဘၣ်လၢၤဘၣ်. အကဲပှၤကညီဖိလီၤတဲပၠးယၤန့ၣ်, အတၢ်န့ၣ် မ့ၢ်အမၤမတၤဒုတၢ်မၤလဲၣ်, အဂ့ၤကလဲၣ်တဂ့ၤကလဲၣ်, ယတဲအီၤအတညီဘၣ်, တၢ်တဖၣ်အံၤန့ၣ် ပကတဲမးလၢ တၢ်လၢ PDF တဒူၣ်အံၤန့ၣ် အနၢ်ပူၤတအိၣ်ဘၣ်, အနၢ်ပူၤတအိၣ်ဘၣ်အံၤတဲသု, တၢ်လၢကၠိဖိ ပယီၤကၠိဖိလၢညါန့ၣ် အနၢ်ပူၤတအိၣ်ဘၣ်နာ်က့န့ၣ် အကနၣ်ဒံးပှၤကညီကလုာ်ဒံး, ပယီၤကၠိဖိတဖၣ်န့ၣ်န့ၣ် အကမၤသးဝဲၢ်လိဝဲၢ်ပျၢ် ကၢ်သိးပှၤတဒူၣ်အံၤဘၣ်, တၢ်တဒူၣ်အံၤန့ၣ် အပိၢ်န့ၣ်နီၤ ယကတဲသု လၢ 88 တၢ်တဖၣ်န့ၣ်န့ၣ် အကမၤသးလံကျိလံငါ လဲၤလူၤလဲၤပျါတအိၣ်ဘၣ်. အါတက့ၢ်န့ၣ်လၢ ပှၤဟဲထီၣ်န့ၣ် အါတက့ၢ်လၢကၠိဖိဒီး အကျၢအကျံတစဲးမး တဲန့ၣ်, နာ်က့အီၤ အဟဲတနီၤပှၤသဝီဖိ ပှၤကွၢ်ကျီၢ်ကွၢ်ပနၢ်ဒီး တၢ်ကၠိဖိကရၢဘျီဒီး ခိၣ်သၣ်ဃံဆူၣ်ဝါသ့ၣ် ပှၤကိးလၢကၠိဖိလီၤန့ၣ်, အါတက့ၢ်ဒီးအကူၣ်ဘၣ်ကူၣ်သ့ကဲး လၢဟဲထီၣ်အခါတဒူၣ်ဒီး နကွၢ်လၢတဲလီၤတၢ်ကစီၣ်အိၣ်တနီၤ အသုးအသးဖၣ်န့ၣ် အတဲလီၤတၢ်တကၠီၣ်တနီၤန့ၣ်ဒီး ယကွၢ် ပိၢ်တလိၤဘၣ်မး တမ့ၢ်လၢပှၤ အိၣ်ဘၣ်ကၠိအိၣ်ဘၣ်ကီၢ်ထဲန့ၣ်တၢ်က့ဘၣ်, မ့ၢ်အတမျိုးတစဲးမးနီၤ, အတၢ်သ့ၣ်ညါပာ်ကဲတအိၣ်ဘၣ်, အတၢ်သ့ၣ်ညါပာ်ကဲတအိၣ်ဘၣ်လၢ ပကတဲမးလၢညါခါ ယအဲၣ်ဒိးတဲသုလၢ 88 န့ၣ် အဝဲသ့ၣ်အီၤန့ၣ် ပာ်ဝဲခိၣ်လီၤအစါစုကံၤ, ယခိၣ်ဂၤဒီးပီၢ်ကျိၤ အဃိန့ၣ် ယကဘၣ်အိၣ်မူလၢအဂ့ၤလီၤ. အစါစုကံၤတဝဲန့ၣ် ပှၤမူးပှၤနီၢ်ကဲးမး, လၢဝဲဟဲအိၣ်လၢကညီကျါလၢဝဲန့ၣ်ဝဲဖုဘိၣ်မၠး, ဖုဘိၣ်မၠးအဃိန့ၣ်ဒီးလၢ ဘျီဒီးပှၤပာ်ကဲအီၤအဃိန့ၣ် ကၠိဖိဘၣ်န့ၣ် အဟူးစံၣ်ငွဲလိာ်ဝဲတဘူၣ်အါဘၣ်. မ့ၢ်ဟဲထီၣ်လၢဒူၣ်အီၤန့ၣ် အခိၣ်န့ၣ် NUG, NUG ဘျီန့ၣ် အခိၣ်ဒိၣ်ကတၢၢ်န့ၣ် အ strong ဒ်သိး အစါစုကံၤဘၣ်. အစါစုကံၤအီၤအိၣ်ဒၣ်လၢ ထီပူၤဒီး အခါအခိၣ်ဖၣ်န့ၣ် ကိးအမံၤတဘၣ်က့ဘၣ်, ဦးကျော်မိုးထွန်း ဦးစောမိုးထွန်း နီၤ, ဦးကျော်မိုးထွန်း အတၢ်ဖၣ်န့ၣ်ဒီး အသီထီၣ် အကလုၢ်သီထီၣ်ဝဲတနံၣ်တဘျီ 6 လါတဘျီ 3 လါတဘျီဝဲန့ၣ် အခိၣ်အမံၤတဒိၣ်ဒ်သိး အစါစုကံၤဘၣ်. ဒီးတုၤလၢအဝဲသ့ၣ်အခိၣ်အီၤဒုး ဒွးဝဲဒၣ်လၢ PDF NUG ဒုး PDF ဒုး အဝဲဒုးပမၤတၢ်လၢကမျၢၢ်သုး, အဃိန့ၣ် ပအိၣ်ဝဲဒၣ်လၢတဲယသးသုးပာ်န့ၣ် အဖီခိၣ်ခဲလၢာ်လီၤ. အဝဲသ့ၣ်ပာ်ဒိၣ်ပာ်ထီအသး, ဟဲအိၣ်ကဒုဝဲဒၣ်လၢ ပှၤဟံၣ်ပူၤ, ဟဲအိၣ်ကဒုလၢပှၤကျါ, ဘၣ်ဆၣ်နာ်က့န့ၣ် အဝဲသ့ၣ်န့ၣ် မၤသးဆဲးသရၣ်သးဒိၣ်န့ၢ်ပှၤဂၤဒံး, အဝဲ ဆဲးသရၣ်သးသ့န့ၢ်ပှၤဂၤဒံး ပပှၤကညီဖိဝဲအံၤန့ၣ် န PDF ဖိတဖၣ်အံၤနီၤ, တဖၣ်အံၤန့ၣ် ပှၤတနီၤဆိကမိၣ်လၢအကပာ်ကဲပှၤကညီဧါ, အဝဲဟဲအိၣ်ကဒုဘၣ်ဝဲတစဲးဖိန့ၣ်ဒီး တဲမုာ်ပှၤကညီအသးလီၤ. တဲမုာ်ပှၤကညီအသး ကကန့ၣ်, အဝဲအိၣ်ဒီး အအိၣ်လၢနၤဒ်သိးသုတတီၢ်တဂ့ၤဒီး အဝဲတဲဆါစ့ၢ်ကီးစ့န့ၣ်, တုၤလၢအဝဲမ့ၢ်တအိၣ်ဒီးနၤ ပှၤမ့ၢ်က့ၤဝဲလၢထံၣ်ယံာ်ထီၣ်ဒီးနၤန့ၣ် ဖရုသလၣ်အဝဲကတဲ, လဲၤအိၣ်လၢပှၤကညီတပီၤကျိၤပီၤကျဲဘၣ် အီသံးကိးမုၢ်နံၤဒဲး, ဘၣ်ပျံၤတၢ်ညါ, ကပျံၤလၢပှၤကမၤသံယၤကိးမုၢ်နံၤလီၤ. မ့ၢ်ထူၣ်ဖျဲးအီၤလၢ မ့ၢ်တအိၣ်ဘူးလၢကညီဒီကလုာ်ဘၣ် မ့ၢ်စံၣ်အီၤန့ၣ် ပှၤကညီဖၣ်န့ၣ် ဟဲအိၣ်ကွၢ်ဝဲဒၣ်ဃဲဃဲလီၤ. ကညီခိၣ်နၢ်သ့ၣ်တဖၣ်လၢအပှၤကျိၤတပှၤကျိၤန့ၣ် နမ့ၢ်န PDF ဘၣ်န့ၣ် အကွၢ်ပှၤကညီမုာ်နီတဂၤဘၣ် ယသ့ၣ်ညါလီၤ. တမ့ၢ်လၢပတထံၣ်အသူၣ်အသးဘၣ်နာ်က့ ယသ့ၣ်ညါ, ပသ့ၣ်ညါတၢ်လၢ အဝဲကလုာ်ဂၤမ့ၢ်နီၤ, ပတဲမးလၢပယီၤတမ့ၢ်ဘၣ် ကလုာ်ဂၤ အတၢ်ပာ်သးမ့ၢ်နီၤ, တၢ်ပာ်သးလၢကညီဖိအဖီခိၣ်န့ၣ် တမ့ၢ်တၢ်လၢအဝဲအကဆှီဘၣ်မ့ၢ်နီၤ, ယတဲသုတမ့ၢ်လၢအကဆှီဘၣ်. အဃိန့ၣ်ဒီးခဲအံၤဒုး NUG ဒုးတညီလၢၤဘၣ်, ဒီးပဝဲပှၤကညီမ့ၢ်ဧါ, ပှၤတနီၤနီၤဒုးတဲဆါဝဲ, တဲဆါဖုမူတူစ့ဖိဒီး အဝဲပှၤလဲၤအိၣ်ကိးဘၣ် ပှၤတဲယၤအိၣ်မး, ပှၤတဲပျဲယၤ, ယတဲပျဲအစဲးဖိ ယတဲအီၤတၢ်လၢဖုမူတူန့ၣ်သးမံညီၤ, ယတဲအီၤ, တၢ်န့ၣ်သးမံညီၤ ဖုမူတူန့ၣ်, ပဝဲပှၤတဲဒၣ်ဖိဖၣ်အံၤ အဝဲသုးခိၣ်ကျၢၢ်ဖိဖၣ်န့ၣ် တၢ်ဖၣ်န့ၣ် မ့ၢ်ဒၣ်ယုၢ်လီၤ, ယုၢ်တၢ်မၤလီၤ. သးမံညီၤတဒုန့ၣ် အအိၣ်ဖဲန့ၣ်န့ၣ် ယုၢ်န့ၣ် အဟူးတဘူၣ်ဘၣ်. ပှၤကရၢမိၢ်ပှၢ်အဝဲသုးခိၣ်ကျၢၢ်ဘၣ်တနီၤတဲဝဲဧၢ, ကရၢခိၣ်တဂၤမတၤလဲၣ်, မ့ၢ်နဲၣ်ရွဲၣ်နၢ်ရွၣ်သ့ၣ်ညါတၢ်ဒိၣ်တဲဝဲ, ပှၤသံကွၢ်ဘျီ အဟၢ တဲဝဲဒၣ်, နဖုသၢဂၤန့ၣ်ဒုး နဖုသၢဂၤန့ၣ်ဒုး အလဲၤနၢ်မ့ၢ်လီၤ မ့ၢ်အလဲၤအိၣ်ဒီးအဘျုးတအိၣ်လၢၤဘၣ် တဲဝဲနီၤ, အန့ၣ်ခိၣ်နၢ်ဖးဒိၣ်ညါ, တဲဝဲဒၣ်, ဒ်သိးလီၢ်ဘိလီၤမ့ၢ်နီၤ, လီၢ်ဘိတစဲးနမှဲးဖိလီၤ, လီၢ်ဘိစဲးမှဲးဒုး, မ့ၢ်အလဲၤဒွးဒီးကကဲဘျုးကဲဖှိၣ်လၢအဂီၢ်တစဲးဘၣ် တဲဝဲဒၣ်လီၢ်ဘိဖၣ်န့ၣ်, အန့ၣ်ခိၣ်နၢ်လီၢ်လံၤ, ခိၣ်နၢ်သီဂ့ၤ ခိၣ်နၢ်လီၢ်လံၤမ့ၢ်ဂ့ၤန့ၣ် ပဒိၣ်ပပှၢ်တဂၤန့ၣ် ပာ်လီၤဒ်သိးမ့ၢ်ဝဲဒၣ်လီၢ်ဘိလီၤမး, ကီၢ်ယိၤတစဲးဝဲတဲဝဲ, အဃိန့ၣ်, တၢ်န့ၣ်တမ့ၢ်ကီၢ်ယိၤဘၣ်, ပှၤတနီၤနီၤကတဲလၢအဒ့အီၤလံမတၤအီၤလံနာ်က့န့ၣ် တမ့ၢ်တၢ်လၢအဒ့အီၤဒံးဘၣ်. အဝဲအဖဲအသးသမူအကသါသ့ဒံးအဆၢကတီၢ် ပှၤကညီတဂၤလၢအကသါသ့ဒံးအဆၢကတီၢ်န့ၣ်, အစိကမီၤအိၣ်ထီဘိလီၤ တိၢ်နီၣ်ဃာ် ပှၤတဂၤဂ့ၤတဂၤဂ့ၤ, ဖဲနတသံဒံးဘၣ်အဆၢကတီၢ်န့ၣ်, ပှၤကညီတဂၤလၢတသံဒံးဘၣ်အဆၢကတီၢ်န့ၣ် နဟးဆါအီၤန့ၣ်ဒံး, အဝဲ 30 40 တပီၢ်ခံပီၢ်နဆါန့ၣ်ဒံး, ပှၤတဂၤတလၢအသံလံဘျီန့ၣ်, နကဆါက့ၤတဘၣ်မးတပှ့ၤလၢၤဘၣ်. ပှၤတပှ့ၤလၢၤဘၣ်အဃိန့ၣ်, အခါနဖုမူတူစ့ဖိဝဲန့ၣ် တမ့ၢ်လီၢ်ဘိဒံးဘၣ်, တငဲၤပျုၢ်တငဲၤပျၢ်န့ၣ်မ့ၢ်ဒံးဘၣ်နီၤ, ပှၤကဲခိၣ်ပှၤကဲနၢ်မ့ၢ်ဧါ, ပှၤပာ်ကဲဝဲ ဒ်သိး Donald Trump တၢ်န့ၣ် သးပှၢ်လံ, မ့ၢ်ဧါ, အိၣ်လၢကျိၣ်အိၣ်လဲၤစ့ဒီဒူၣ်ဒီထၢဘျီဒီး ပှၤဆိကမိၣ်လၢမုၢ်နီၢ်လီၤဒံးဧါ, မုၢ်နီၢ်လီၤ, ဖုမူတူစ့ဖိနာ်က့, အဝဲ ဘၣ်ယၤမံၤဂ့ၤမးဖဲကြၢးန့ၣ် အကျိၣ်အစ့မ့ၢ်အါတပှၢ်တၢၢ်, နတဲအီၤတဘူၣ်က့ဘၣ် အါကနးမ့ၢ်ဧါ, ဖုမူတူမ့ၢ်ဟ့ၣ်လီၤသု, စ့ဟံၣ်တၢၤဂၤဖျၢၣ်ဂၤဖျၢၣ်မ့ၢ်ဧါ, လၢစ့ dollar တဂၤမၢဂၤမၢ, ဖုမူတူဂ့ၤလီၤ, အခဲ စီၤပၤတနီၤနီၤန့ၣ် အပှၤကျိၤပှၤကျဲဘၣ်န့ၣ်, အိၣ်လၢအသုးအါမတၤအါဘျီ ပှၤတဲအီၤတဘူၣ်နီတက့ၢ်ဘၣ်န့ၣ်ဧါ, တဲအီၤဘူၣ်နီတက့ၢ်ဘၣ်, အန့ၣ် ပှၤကျိၤနီတက့ၢ်ဘၣ် မ့ၢ်လၢကျိၣ်အါစ့အါအဃိန့ၣ်, ပှၤပာ်ကဲအီၤန့ၣ်, အခဲအံၤပဖုတဂၤန့ၣ်ဒီး, အကစၢ်လဲၤဝဲဖဲန့ၣ် မ့ၢ်အီၤလဲၤလဲၤဒီး, အလဲၤဝဲဒၣ်န့ၣ် ဃးဃ့လံတမ့ၢ်ဧါ, အဝဲ, မ့မ့ၢ်ကၢ်သိးယၤန့ၣ် ယလဲၤမးတဘူၣ်ဘၣ်, ယတဲသုတီမ့ၢ်အီၤလဲၤကိးလဲၤဘူၣ်ဘၣ်, ယတဲသုလၢတၢ်ကတိၤလၢ အဝဲသီခါဖးဒိၣ်ကံကိးယၤလဲၤဘူၣ်ဘၣ်, တၢ်အိၣ်ဖှိၣ်သရၣ်န့ၣ် သရၣ်ဒိၣ်ဖဲလဲၣ်ဒိၣ်န့ၣ် အမ့ၢ်ကွၢ်ယၤယတလဲၤဘၣ်, ယဘၣ်ကွၢ်တၢ်အိၣ်သးခဲအံၤ သီခါသ့ၣ်, သီခါတမ့ၢ်ကိးပၢ်ဒဲးဘၣ်, တၢ်အိၣ်ဖှိၣ်သရၣ်တမ့ၢ်ကိးဂၤဒဲးဘၣ်, တမ့ၢ်ဧါ တၢ်အိၣ်ဖှိၣ်သရၣ်ဒိၣ်မ့ၢ်ဂ့ၤ သီခါမ့ၢ်ဂ့ၤန့ၣ်, အမဲာ်သၣ်န့ၣ် ပသ့ၣ်ထံၣ်အီၤ ဘၣ်ဆၣ်အသးကံၢ်ပူၤန့ၣ် ပတထံၣ်ဘၣ် တိၢ်နီၣ်ဂၤဒဲးဝဲန့ၣ် ပကတဲဝဲလၢပှၤကိးဂၤဒဲးလီၤမ့ၢ်နီၤ, ပှၤကိးဂၤဒဲး ပထံၣ်အမဲာ်သၣ်လီၤ အသးန့ၣ် ပတထံၣ်ဘၣ် တၢ်ခါန့ၣ် တထံၣ်ဘၣ်အဃိန့ၣ် သုးခိၣ်အသး သုးခိၣ်နာ်က့ ပတထံၣ်အသးဘၣ် သီခါသးတထံၣ်ဘၣ်, သရၣ်ဒိၣ်အသးတထံၣ်လၢၤဘၣ်အဃိန့ၣ် အခါအံၤပဖုမူတူန့ၣ် တဲလၢအဝဲလဲၤလၢမ့ၢ်လဲၤအိၣ်န့ၣ် အဝဲဒၣ် ဘၣ်လဲၤတၢ်န့ၣ် လီၤပျံၤလီၤဖုးထဲလဲၣ်န့ၣ်မ့ၢ်ဧါ, တၢ်လီၤပျံၤထဲလဲၣ် မ့ၢ်ဒိးကဘီယူၤ ကဘီယူၤကပိၢ်ထီၣ် မ့ၢ်ပှၤကမၤပိၢ်ထီၣ်ဧါ, လဲၤဒိးကါပှၤခးလၢကျဲကဘၣ်, အဝဲအကျဲန့ၣ်အိၣ်လဲၤဒိးကါဒီးကဘီယူၤလီၤ ကျဲအိၣ်ခံဘိလီၤ. ပမ့ၢ်ကွၢ်ကဒါက့ၤလၢ ပှၤကူၣ်သံလိာ်သးနီၤ လၢ Russia ယသိး Russia လၢပှၤထီဒါကဒါတဂၤန့ၣ် ပှၤကူၣ်ကဒါအီၤန့ၣ် လၢဘၣ်မၤဟးဂီၤကဘီယူၤဒီဘ့ၣ်နီၤတဂၤန့ၣ်, အဃိန့ၣ် ကၢ်သိး အဝဲ North Korea ခိၣ်န့ၣ် ကလဲၤဝဲလၢ Russia န့ၣ် လဲၤဒီးလ့ၣ်မ့ၣ်အူလီၤ. အလဲၤတဒိးကဘီယူၤ လဲၤဒီးလ့ၣ်မ့ၣ်အူလီၤန့ၣ် အဃိန့ၣ် ဆၢကတီၢ်ခဲအံၤ ပှၤကူၣ်သံလိာ်သး အိၣ်မ့ၢ်အါမး ပဖုလဲၤတၢ်န့ၣ်ကနၣ် ပကဘၣ်ဆိကမိၣ်ယဲလဲၣ်နီၤ ပဖုဝဲန့ၣ် အကန့ၢ်ဝဲ က့ထဲလဲၣ်ထဲလဲၣ် မ့ၢ်လၢအီၣ်ဝဲကဲအီၣ်ဝဲလၢအီၣ်ဝဲဘၣ်လၢၤဘၣ်. အဃိန့ၣ် အလဲၤန့ၣ် ဒီးအယီၢ်ဒ့ကဆါမတၤ ပဘၣ်ဒွးယဲ, ပှၤသးပှၢ်လံ, ပဘၣ်ဒွးယဲ ဝဲပှၤ 50 လဲၣ် အခါန့ၣ် ယတဲသုခဲလၢာ်တဘူၣ်လၢၤဘၣ် တသ့ဘၣ်ဟီ. ယမ့ၢ်တဲသုန့ၣ် ကါလၢယဒိးခါ အိၣ်ဘျုးခိၣ်ညါလွံၢ်ခိၣ် ကါတနီၤန့ၣ် ယဆ့ၣ်နီၤမးတမုာ်ဘၣ်, ယတဒိးဘၣ်, တမ့ၢ်ဧါ, ကါမ့ၢ်ဆံးကဲယဒိးဘၣ်ယၤန့ၣ် ယဘၣ်ဒိးကါမ့ၢ်ဒိၣ်ကဲ, အဃိန့ၣ် မ့ၢ်ဒိးကါမ့ၢ်ဆံးန့ၣ် ယီၢ်ဒ့ဆါလီၤအဃိန့ၣ် အခါပဖုတဂၤန့ၣ်နီၤ ပှၤတဒိးဒိးအကါန့ၣ် မ့ၢ်အကါန့ၣ် ပိၢ်စၢ်ကလဲၣ် မ့ၢ်ဧါ, အဝဲကလဲၤအိၣ်ဖှိၣ် ယကလဲၤဘၣ်သးဒိးလၢကဘီယူၤန့ၣ် ပှၤလဲၤဒိးကဘီယူၤသ့လီၤ. ဒီးလၢမဲဆီးန့ၣ် helicopter အမတၤဒုဧါ, ထံၣ်အီၤလၢန့ၣ်ပၠံၤဒီးန့ၣ် လဲၤဝဲသ့လီၤကဘီယူၤန့ၣ်, လဲၤဒိးကဘီယူၤန့ၣ် သးလၢကလီၤတဲာ် လဲၤလၢကျဲအီၤပှၤခးတၢ်အိၣ်အပျဲၢ်, အပျဲၢ်မတၤအိၣ်လၢကျဲကပၤန့ၣ် ပယီၤပျဲၢ်အိၣ် အဝဲဖုမတူအပျဲၢ်အိၣ်ဘျီ ကယၢ်လိာ်သးန့ၣ် အတၢ်ကိၢ်ထီၣ်နီၤ, အလဲၤဝဲတုၤဟးက့ၤဝဲမ့ၢ်တုၤန့ၣ် ဃးဃ့လံဒၣ်ဝဲန့ၣ်နီၤ. ယဲယတဲသုလၢဖုမတူ သုမ့ၢ်ပာ်လၢလီၢ်ဘိမ့ၢ်ဂ့ၤ သုမ့ၢ်ပာ်လၢ တၢ်ဆါကျးဒးမ့ၢ်ဂ့ၤ ယဲယပာ်အီၤဒ်မ့ၢ်ဝဲဒၣ်သၣ်မံညီၤတဒုလီၤမး. မ့ၢ်တုၤလၢသၣ်မံညီၤဝဲန့ၣ် ပှၤအိၣ်လၢတၢ်ချၢဖိသ့ၣ်တဖၣ်နီၤ သၣ်မံညီၤန့ၣ် အဆံးဂ့ၤအဒိၣ်ဂ့ၤ အဖးဒိၣ်ဂ့ၤန့ၣ် ယုၢ်န့ၣ်မ့ၢ် ယုၢ်မ့ၢ်သ့ၣ်ညါလၢသၣ်မံညီၤန့ၣ် ယုၢ်ထွဲလီၤမး, ယုၢ်သွါလီၤ. ယဲယပာ်ယဲန့ၣ် ယဲယပာ်ယဲန့ၣ် သုဝဲဖဲသုကဆိကမိၣ်ကလဲၣ်မ့ၢ်လဲၣ်သ့ၣ်ညါ တဂၤလၢတၢ်ပဲာ်ထံနီၤဖးမ့ၢ်ဧါ. အဃိန့ၣ် ဆၢကတီၢ်ခဲအံၤပပှၤကညီန့ၣ် ပတၢ်ကိၢ်တၢ်ဂီၤန့ၣ်တအိၣ်ဘၣ်. တၢ်ကိၢ်တၢ်ဂီၤန့ၣ် အိၣ်ဝဲဒၣ်လၢ NUG ဒီး မ့ၢ်အီၤလဲၣ်ခံဖုန့ၣ် အဘၢၣ်စၢၤခဲအံၤ တၢ်ဖးဒိၣ်မး, တၢ်ဖးဒိၣ်ညါ. အဃိန့ၣ်ဒီး ပဝဲပှၤပြဿနာမ့ၢ်ဧါ, မ့ၢ်အီၤလဲၣ်အပြဿနာလၢမၤသံလူမျိုးတုံးသတ်ဖြတ်မှုန့ၣ် အဝဲအပြဿနာလၢအကစၢ်န့ၣ် အကစၢ်လဲၤထီၣ်စံးပြဿနာလီၤ. မ့ၢ်ဧါ, အဝဲသ့ၣ်အတၢ်ဂ့ၢ်တရဲၣ်ဝဲလီၤ. ကၢ်သိး NUG နာ်က့ အတၢ်ဂ့ၢ်မ့ၢ်ကီသးတမံၤန့ၣ် အကဘၣ်စံးဝဲ ဘၣ်မနုၤဃိလဲၣ်, KNU နာ်က့န့ၣ် အဖိလံၤအတီၤအါလၢအဖီခိၣ်ဖီလာ် ကမၤနၢ်ကၠိတၢ်အိၣ်က့ၤ မၤနၢ်ကၠိဘျီဒီး ကဘၣ်စံးပြဿနာ န PDF တဒူၣ်နာ်က့ NUG န့ၣ် အိၣ်ဝဲဒၣ်လၢ USA လၢကလံၤကျါအဂီၢ်သ့ၣ်ညါဘၣ်, အလီၢ်ခၢၣ်သးအိၣ်ဖဲလဲၣ်သ့ၣ်ညါဘၣ်. အဃိန့ၣ်နာ်က့န့ၣ် အတၢ်ဖိတၢ်လံၤတၢ်ပူတၢ်ပြံပြါအါတလၢဘျီဒီး အကမၤသံနၢ်ကၠိတၢ်အိၣ်နီၤက့ၤ, နမ့ၢ်အီၤလဲၣ်တဖၣ်န့ၣ် ယၤန့ၣ်ယဲလီၤ, တမ့ၢ်ဧါ. အပျဲၢ်ဖိသ့ၣ်တဖၣ်ဒီးတၢ်အိၣ်ဝဲ မးတထီသါမးနီၤ, တဲလၢဖိအါဒံ မိၢ်အါဒံပၢ်ဖိအါဂၤဝဲ မိၢ်အါဂၤပၢ်အါဂၤဖိဝဲယဲလၢနီၤ မးတထီသါအဃိန့ၣ်, အဝဲဂၤမျိုးဂၤမျိုးလီၤ တၢ်ပာ်သူၣ်ပာ်သးန့ၣ် တဒ်သိးဘၣ်, မ့ၢ်ဧါ, တဒ်သိးဘၣ်. အဃိဒီးလဲၤဝဲဒံးခံတၢၢ်ဃီ ဒံးခံတၢၢ်ဃီ, အဃိန့ၣ် မ့မ့ၢ်ဝဲဒၣ်လၢပပှၤကညီတပၤဒီး တဘၣ်နီတမံၤဘၣ် တၢ်အ့ၣ်လိာ်သး အိၣ်ဒၣ်တစဲးတမှဲလီၤ. အိၣ်ဒၣ်တစဲးမှဲအဃိန့ၣ်ဒီး ပမ့ၢ်တဲလၢ ပတဲဆါလိာ်သးသ့မးနီၤ ယဲတဲဆါယဲလဲၣ်န့ၣ် ပှၤဟဲလၢကီၢ်ချၢတဖၣ်အံၤနီၤ ပဝဲလၢညါခါန့ၣ် KNU ဘၣ်တူၢ်သံသး ပသွံၣ်လီၤကၠီၤ ပညၣ်လီၤတဲာ် ပှၤဟဲအိၣ်လၢကီၢ်ချၢအီၣ်ဘၣ်ဝံၣ်က့ၤ မ့ၢ်ဧါ. ဘၣ်ဆၣ်န့ၣ် ကရၢမိၢ်ပှၢ်ကဘၣ်ဆိကမိၣ်ဝဲ ယဖိယလံၤလီၤ အိၣ်ဘၣ်အိၣ်မုာ်အိၣ်ခုၣ်ဘၣ်န့ၣ် ကရၢမိၢ်ပှၢ်ကဘၣ်သးခုယဲန့ၣ်ထံၣ် မ့ၢ်ဧါ. တဘျီခီဒီးခဲပကဆိကမိၣ်ဒီး ပှၤသုးအိၣ်တနီၤခဲ ဟးအိၣ်လၢကီၢ်ဆၢန့ၣ် သုးတနီၤန့ၣ် ဟးအိၣ်ဖဲကီၢ်ဆၢ ကီၢ်ဆၢ, အဝဲလၢသုးလၢကရၢမိၢ်ပှၢ်န့ၣ် အိၣ်လၢတၢ်မဲာ်ညါ, အိၣ်လၢတၢ်မဲာ်ညါဘျီဒီး အဃိန့ၣ် သုးလၢအဆ့ၣ်နီၤအီသံးအိၣ်တဒူၣ်ဒ်လၢကီၢ်ဆၢန့ၣ် ဟးဆ့ၣ်နီၤအီသံးဃဲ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 ဖၣ်န့ၣ် ကရၢမိၢ်ပှၢ်ကဘၣ်သးခုယဲလီၤ. တၢ်ဝဲမ့ၢ်ဒၣ်ယဖိယလံၤလီၤ. ယကတူၢ်ဆါသးလၢတၢ်မဲာ်ညါ, ဒီးယဖိယလံၤ အဝဲက့ၤအိၣ်ဒီးပယီၤ အအိၣ်လၢကီၢ်ဆၢဖၣ်န့ၣ်, ဒီးအဝဲဆ့ၣ်နီၤအီသံးတဖၣ်အံၤန့ၣ် ကအီၣ်ဒၣ်ဝဲမ့ၢ်ဒၣ်ယဖိလီၤန့ၣ် ကဘၣ်ဒွးယၤန့ၣ်, တမ့ၢ်ယၤပဖိန့ၣ်ဒီး ပတဲဒိပဖိ, ယဖိယဲၢ်ဂၤ, တနီၤဒီးကမၤတၢ်, တနီၤဒီးပဟ့ၣ်လီၤစ့တဂၤတပီၢ်ဒ်သိးလီၤ. တဂၤတပီၢ်လီၤဒီး တနီၤနီၤဒီး အီၣ်မ့ၤတသ့ကလီခီဘၣ်, တနီၤဒီး ကဖံးတၢ်မၤတၢ်, ဘၣ်ဆၣ်နာ်က့ အကအိၣ်ဆီခိးဝဲတနီၤ, မ့ၢ်ဧါ, ယဖိမ့ၢ်အိၣ်ခုၣ်ဘၣ်အိၣ်ကဘၣ်ဘၣ်တဂၤဂၤဒီး ယဘၣ်သးခုလီၤ. KNU အဖိလၢဟဲထီၣ်အိၣ်လၢကီၢ်ချၢဖၣ်အံၤဒီး အဝဲဘၣ်သးခုတမ့ၢ်ဧါ, မ့မ့ၢ်ယကဲ ခိၣ်နၢ်ဒီး ယမ့မ့ၢ်ကဲပခိၣ်ပနၢ်ဒီး ယသးတမုာ်က့ဘၣ်, မ့ၢ်ဧါ. အဝဲဒၣ်ယခးတၢ်ယမၤတၢ်လၢယၤ, ပှၤဆီသမါဟဲထီၣ်အိၣ်လၢကီၢ်ချၢ, ဒ်သိးလၢ တလၢၤပယီၤကီၤလၤတနီၤဟဲထီၣ်အိၣ်ဘၣ်လၢကီၢ်ချၢအိၣ်က့မး, ဟဲယီၢ်ထီၣ်လၢဝဲဒၣ်လၢပှၤကညီခိၣ်သၣ်ဃံမး, ဟဲယီၢ်ခးပတာ်ထီၣ်လၢပှၤကညီခိၣ်သၣ်ဃံ ယီၢ်ကိၣ်ညီခိၣ်သၣ်ဃံဃဲကလီၤဘျီန့ၣ် ထီၣ်စံးဝဲတုၤလၢကီၢ်ချၢယဲန့ၣ်မး, အဃိန့ၣ်ဒီး အန့ၣ်ပဟဲဝဲဃဲးဃဲးယဲန့ၣ်နီၤ. အဃိန့ၣ် လၢပှၤဆ့ၣ်နီၤအီသံးလၢ အဝဲကီၢ်ဆၢတဖၣ်န့ၣ် နာ်က့န့ၣ် ကရၢမိၢ်ပှၢ်သးကပှံၢ်ထီၣ်က့လီၤ တၢ်အံၤ. တၢ်အံၤန့ၣ် ပဒုးဒၣ်တမ့ၢ်လၢသုကဘၣ်ဆ့ၣ်နီၤအီသံး ဂဲၤကလံၣ်ပၢ်ကဝ့ၤအီသံးမူၤခးကျိန့ၣ် တဘၣ်မ့ၢ်ကန့ၣ်ဘၣ်မးနီၤ. တၢ်ဆီသမါ ကန့ၣ်ကအိၣ်နီၤ ပဖိန့ၣ်ယဲန့ၣ်လီၤနီၤ. ပကစၢ်ဖိနာ်က့ တနီၤဒီးမၤတၢ်ဆူၣ် တနီၤနီၤန့ၣ် တကၢၢ်ဝဲယဲန့ၣ်အိၣ်တနီၤမးနီၤ. နာ်က့ပဖိန့ၣ် ပဖိလီၤ ပဘၣ်ဒွးယဲန့ၣ်. အဃိန့ၣ် လၢပဝဲပှၤကညီသ့ၣ်တဖၣ်အံၤ တၢ်ကိၢ်သူၣ်ဂီၤသးန့ၣ် တဘၣ်အိၣ်နီတမံၤလၢၤဘၣ်. အခါန့ၣ် လၢအဝဲ ဘီၣ်သိၣ်ဒီးထိးမံၤ, ဘီၣ်သိၣ်ဒီးထိးမံၤ ယကတဲပၠးသုလီၤ. တဲပၠးသုတၢ်လၢပျၢၤတဖျၢၣ်ကဒီး တဲဖျၢၣ်ဘျီကတၢၢ်လီၤနီၤ. အဝဲအံၤ ပကအီၣ်ဘၣ်ဝဲဒၣ် ထိးမံၤဒီးဘီၣ်သိၣ်န့ၣ် ကဘၣ်အီၣ်ဝဲလီၤနီၤ. လၢညါတဘျီန့ၣ် ယတဲကသုန့ၣ် ပှၤကညီန့ၣ် အီၣ်ဝဲဒၣ်ကဆီလၢာ်ဒီတဒုလံ. ဘၣ်ဆၣ်သနာ်က့ အိၣ်ထီၣ်က့ၤမဲာ်တဘိလီၤ. အီၣ်တလၢာ်ဒံးဘၣ်နီၤ. အိၣ်က့ၤမဲာ်တဘိလီၤအဃိန့ၣ်ဒီး ခီပညီပန့ၢ်ဘၣ်ပကီၢ်လၢာ်လံမး, ကီၢ်န့ၣ်ပန့ၢ်လံ အိၣ်ဒၣ်က့ၤလၢပကဘၣ်ဆဲးလီၤက့ၤမံၤလံာ် လဲၤမးဖိတဘ့ၣ်လီၤ လၢပကဘၣ်န့ၢ်က့ၤလဲၤမးလီၤမးနီၤ. ခီပညီကီၢ်န့ၢ်လံယါန့ၣ်, အဃိန့ၣ်ဒီး အီၣ်ကဆီလၢာ်တဒုလံ နာ်က့အိၣ်ထီၣ်က့ၤဝဲဒၣ်အမဲာ်တဘိဝံၤတဘၣ်. အဃိန့ၣ်ကမၤခဲအံၤဒီး ပကအီၣ်ဘၣ်က့ၤဝဲဒၣ်လၢ ထိးမံၤဒီးဘီၣ်သိၣ်ခံဒုလၢာ်ကဘၣ်အီၣ်သွါလီၤနီၤ ခဲနီၤ. အဃိန့ၣ် တဲက့ၤသုတၢ်လၢပျၢၤဖျၢၣ်လီၤနီၤ. တၢ်တဲဝဲလၢညါတဘျီနီၤ, လၢညါခဲအံၤသ့ၣ်ညါဘၣ် သုနၢ်ပၢၢ်လံအဃိန့ၣ် ပၢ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  ဘၣ်တဲလိာ်တစဲးဖိ. ပှၤခးတၢ်ဖိအိၣ်တဂၤနီၤ အဝဲလၢ ကဆီခးဝဲဒၣ် တဲဝဲဒၣ်ထံၣ်ဝဲဒၣ်လၢထိးမံၤဒီးဘီၣ်သိၣ် ကအ့ၣ်လိာ်သးမးနီၤ. ထိးမံၤလၢဘီၣ်သိၣ်ကအ့ၣ်လိာ်သးဘျီန့ၣ်နီၤ မ့ၢ်ဘၣ်ခးဆိဖဲလဲၣ်နီၤ တၢ်အံၤ ယမ့ၢ်ခးလၢထိးမံၤဒုး မ့ၢ်ယကအီၣ်ဘၣ် မ့ၢ်ယခးလၢဘီၣ်သိၣ်န့ၣ် ယကအီၣ်ဝဲဆိကမိၣ်လဲၤလိၤလီၤနီၤ. တၢ်န့ၣ် နမ့မ့ၢ်လၢနသ့ၣ်ညါဆိဘၣ်န့ၣ် ယဆိကမိၣ်ဒီး ယကဘၣ်ခးဆိလၢဘီၣ်သိၣ်ဧါဒီးနၤ, မ့ၢ်ဧါ, မ့မ့ၢ်ယၤန့ၣ် ယကခးလၢဘီၣ်သိၣ်လီၤ. ဘၣ်မနုၤဃိလဲၣ်, တၢ်လၢထိးမံၤန့ၣ် နသုဆိကမိၣ်မ့ၢ်ထံ တၢ်လၢထိးမံၤတဒုန့ၣ် နခးန့ၣ် နကအီၣ်ဘၣ်စှၤလဲၣ်. ဘီၣ်သိၣ်န့ၣ် နမ့ၢ်ခးန့ၣ် နကအီၣ်ဘၣ်စှၤလဲၣ် နဘၣ်ဆိကမိၣ် ယမ့ၢ်ဆိကမိၣ်လၢယၤ ယကခးဘီၣ်သိၣ်လီၤနီၤ. ဘၣ်လဲၣ်ဘီၣ်သိၣ်န့ၣ် အဝဲဒၣ်အအ့ၣ်ခၣ်န့ၣ် ဘၣ်ဒီးဆါန့ၣ်ဒံး, အဘ့ၣ်န့ၣ်ဆါန့ၣ်, အဃံဆါန့ၣ်မးနီၤ ဆါန့ၣ်ခဲလၢာ်အဃိန့ၣ် ယကခးလၢဘီၣ်သိၣ်လီၤ. မ့မ့ၢ်လၢထိးမံၤအီၣ်တၢ် အအိၣ်နအီၣ်ညၣ်န့ၣ်ဒီး မ့ၢ်လၢအမဲဟီမ့ၢ်ဆါန့ၣ်ဒံးယၤတယၤတဘၣ်ဘၣ်. အဃိန့ၣ် မ့မ့ၢ်ယၤန့ၣ် ယကခးဝဲ ဘီၣ်သိၣ်လီၤ. အဃိန့ၣ် ဖဲန့ၣ်ခီန့ၣ်နီၤ တဲဝဲတၢ်တဂၤန့ၣ်အီၤဒီး ဆိကမိၣ်ထီၣ်ဝဲ မ့ၢ်ခးဖဲလဲၣ်ဒုးလဲၣ်နီၤတၢ်န့ၣ် အတကျၢၤယံၤဘၣ်နၤ, တမ့ၢ်တၢ်လဲၤခီဖျိအိၣ်ယံၤဘၣ်ဒီး ဖဲန့ၣ်ခီန့ၣ်ဒီး တဲဝဲဒၣ်လၢခးဆိဝဲဒၣ်လၢ ခးဆိဝဲဒၣ်လၢထိးမံၤလီၤမးနီၤ. ခးဆိလၢထိးမံၤဘျီဒီး ထိးမံၤ အဝဲချ့ယံၤဒီး ဝဲဆဲးသံဝဲဒၣ်မးနီၤ, ဘျၢၣ်သံဆဲးသံ ကွံာ်ဝဲဒၣ်ဘီၣ်သိၣ်န့ၣ်ဒီး ဝဲခီပညီန့ၣ် အီၣ်ဘၣ်ဝဲဒၣ်ခံဒုလၢာ်လီၤ. အဃိန့ၣ် အခါဝဲန့ၣ် တၢ်ဂ့ၢ်ဝဲန့ၣ် NUG ဒီး မ့ၢ်အီၤလဲၤတၢ်မၤလီၤ. တၢ်ခံဒုအံၤန့ၣ်နီၤ, တၢ်ခံဒုကဘျၢၣ်လိာ်သး, အကဘျၢၣ်လိာ်သးဝဲအံၤဒုး မၤသးလၢ KNU ဝဲန့ၣ် သုတသ့ၣ်ညါဘၣ်န့ၣ်ဧါ. KNU ဝဲအံၤန့ၣ် အဝဲဒုးဘျၢၣ်ဝဲဒၣ်လံ, KNU ဒုးဘျၢၣ်ဝဲဒၣ် မ့ၢ်အီၤလဲၤဒီး NUG လံ, ဘၣ်ဆၣ်နာ်က့ပှၤတသ့ၣ်ညါဘၣ်, မ့ၢ်ဧါ. အဒုးဘျၢၣ်ဝဲလံ, မ့ၢ်လဲၤလၢကရၢမိၢ်ပှၢ်လၢ ဖုဘီလၢအဝဲဖုကၠီၤနံၤတဖၣ်ဃီန့ၣ် ဖုခွဲးထူဝ့အီၤန့ၣ် တဲဝဲ ဘၣ်မၤ NUG ကျါတဲဝဲ, အဝဲ အဝဲန့ၣ်ခီပညီန့ၣ် အဝဲမၤဝဲဒၣ် အဝဲခးဆိဝဲဒၣ်လၢပှၤ အဝဲကတဖိလိာ်သးမ့ၢ်နီၤ, မ့ၢ် NUG န့ၣ် မ့ၢ်ထီၣ်မံၤဧါ, မ့မ့ၢ်အီၤလဲၣ်န့ၣ် မ့ၢ်ဘီၣ်သိၣ်ဧါန့ၣ်လီၤ. လၢန့ၣ်ဃီဒီး ဖုမူတူအီၤဒုးဒ်လီၤဝဲဒၣ်လၢမ့ၢ်အီၤလဲၣ်အိၣ်ဒီး မၤသးကဲကဲအံၤအဃိန့ၣ် KNU ဝဲအံၤန့ၣ် KNU လီၤ. KNU အလီၢ်လံၤန့ၣ်မ့ၢ်ဧါ, လၢန့ၣ်ကရၢခိၣ်လီၢ်လံၤမ့ၢ်ဧါ, KNU ကရၢခိၣ်လီၢ်လံၤ KNU ကရၢခိၣ်အသီ တၢ် KNU လီၤ. အလီၢ်လံၤဂ့ၤအသီဂ့ၤ တတဲလၢၤဘၣ် KNU လီၤ. အဃိန့ၣ် ဒ်သိးဒီး မ့ၢ်အီၤလဲၣ်ဒီး NUG န့ၣ် အကဘျၢၣ်လိာ်သးအဂီၢ်န့ၣ် ပှၤကညီန့ၣ် ဒုးကဲထီၣ်ဝဲတၢ်မျိုးမျိုး, အိၣ်ဃူတၢ်လၢပာ်စဲးစဲး အိၣ်လၢန့ၣ်ပာ်စဲးစဲး, မ့ၢ်ဝံၤကတၢၢ်ဒီး အဝဲ ဘီၣ်သိၣ်ဒီး ထီၣ်မံၤဝဲန့ၣ်ကဘျးတၢ်ဃီ, တၢ်ခံဒုန့ၣ်ကဘျးလီၤ, လီၤတံၢ်လီၤဆဲးလီၤ ယါလီၤသးလံ. အခါအံၤန့ၣ် ပယီၤဒွးဒၣ်လၢ ပှၤကညီအ့ၣ်လိာ်သးဒၣ်ဝဲ ဒ်သိးကလီၤဖးန့ၣ် ကဘၣ်မၤကၢအံၤကၢနုာ်နီၤ, အကူၣ်ဝဲလဲၤလိာ်လီၤနီၤ. အကူၣ်ဝဲပှၤကညီလီၤဖး ဒ်လီၤဖးဒ်ဂ့ၤဒ်အဲၣ်ဃီနီၤ, ဒ်ဂ့ၤဃီဘၣ်မနုၤဃိလဲၣ်, ဖိဒံအပၢ်ဒ်အဲၣ်တဝဲနီၤ, ဖိဒံအပၢ်ဒ်အဲၣ်အဃိန့ၣ် ပျ့ၢ်တဲထီမး, ပျ့ၢ်တဲထီစ့ၢ်န့ၣ် အဝဲဒၣ်ပယီၤတၢ်တဲမး ပျ့ၢ်တဲထီန့ၣ် ဒုးကဲထီၣ် DKBA ပှၤကညီဒုးကဲထီၣ် DKBA, ပယီၤဒုးကဲထီၣ် အိၣ်ဝဲသိးလီၤ, ကဲထီၣ်တဖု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 မ့ၢ်ဧါ, ဒ်သိးဒီးပဝဲပှၤကညီအံၤ ပတဲဒိပကလဲၤခးပၠီၤကၢ်န့ၣ် ပှၤပျၢ်လီၤဝဲသၢဂၤလီၤမ့ၢ်ဧါ, တဂၤခံဂၤသၢဂၤ ပလဲၤဘူး, မ့ၢ်ဧါ, နလဲၤယၤလဲၤလီၤ ဘူးလီၤပျၢ်သၢဂၤ, ခဲအံၤဒုးကဲထီၣ်ဝဲဒၣ် ပၠီၤကၢ်န့ၣ်သၢဂၤတကးဘၣ်နီၤ, တၢ်ကရၢကရိတဖုတဖုန့ၣ် ကဲဝဲပၠီၤကၢ်လံတၢ်ဝဲန့ၣ် DKBA န့ၣ်တကရၢ, ပှၤပျၢ်လီၤန DKBA ဝဲအံၤ မ့ၢ်ဧါ, နအိၣ်လၢနမိၢ်နပၢ်အခီၣ်ထံးန့ၣ် နအိၣ်လၢနမိၢ်နပၢ်တၢ်စိတၢ်ကမီၤ, နမိၢ်ပၢ်ကွၢ်ထွဲနၤသီဘိ, ဆိက့အီကသံၣ်အီကပၢ်မတၤခဲန့ၣ်, တုၤလၢနခွဲးထွဲးထီၣ်သး, ဒ်သိး အဝဲ DKBA BGF PC ဒၣ်န့ၣ်, ယတအိၣ်လၢယမိၢ်ယပၢ်ကဒုဖးလၢ်ဘၣ်, ဘၣ်ဆၣ်သနာ်က့ ယမိၢ်ယပၢ်ကွၢ်ထွဲယၤတုၤ, အဃိန့ၣ် အဝဲန့ၣ်မ့ၢ်တၢ်မၤလိ, အဝဲန့ၣ်ဒ်သိးပၠီၤကၢ်တၢ်မၤလီၤ, ပှၤခွဲးလီၤနၤ, ဖဲနလဲၤခးတၢ်သၢဂၤန့ၣ် လဲၤမ့ၢ်ဘူၣ်န့ၣ်, နဒုးကဲထီၣ်သးတကရၢဘျီန့ၣ် နအိၣ်ဘူးလီၤမး, အဝဲန့ၣ်ယအဲၣ်ဒိးတဲဒ်န့ၣ်, လၢတဟါညါအံၤန့ၣ်နီၤ, တၢ်ကတိၤလၢသုကနၣ်မုာ်တမုာ်တသ့ၣ်ညါဘၣ်, အခါအံၤန့ၣ် မ့မ့ၢ်လၢပှၤကညီန့ၣ် သုတဘၣ်ကိၢ်တၢ်နီတမံၤလၢၤဘၣ်. ခဲအံၤန့ၣ်မ့ၢ်ဒၣ်ပယီၤကဒဲကဒဲန့ၣ် အကဘျၢၣ်လိာ်သးတုၤလၢသံတပှၢ်တၢၢ်လီၤ. မ့ၢ်ပှၤကညီဒုးဘျၢၣ်လိာ်သးတသံဘၣ်. အဘျၢၣ်လိာ်သးတသံဘၣ်ဒ်လဲၣ်, ပပှၤကညီန့ၣ် အကျိချံတအိၣ်ဘၣ်, တအိၣ်နီတဘၣ်ဘၣ်, ကလူၤလိာ်သးလဲၤလူၤန့ၣ်တသ့ဘၣ်. မ့ၢ်လၢ ကျိချံတအိၣ်ဘၣ်အဃိ, မ့ၢ်ဧါ, ကျိချံတအိၣ်ဘၣ်, ဘၣ်မနုၤအဃိလဲၣ် ပှၤတနီၤနီၤန့ၣ် အကနၣ်တၢ်တတဲတၢ်တဘၣ်ဘၣ်, တဲဝဲဒၣ်လၢသုးခိၣ် အဝဲ သုးခိၣ်အဲၣ်ကွံတဲလီၤတၢ်တခါမ့ၢ်နီၤ, တဲဝဲဒၣ်လၢ ပပာ်ထီၣ်နၤလၢဒုးယၤခိၣ်ဒီး နတဘူၣ်တၢ် ပတီၢ်ဒီးနလီၢ်လၤ, နခးတၢ်မ့ၢ်တဘူၣ်ဘၣ် ပတီၢ်နၤက့ၤ နလၢလီၢ်လၤ ကမၤဒ်လဲၣ်မ့ၢ်ယၤ, အန့ၣ်ပှၤတနီၤတသ့ၣ်ညါ နတီၢ်ထီၣ်ယၤလၢလီၢ်လၤလီၤ, မ့ၢ်ဧါ, လီၢ်လၤယကတီၢ်နၤဒၣ်ဝဲ, မ့ၢ်ဧါ, လီၢ်လၤတီၢ်ထီၣ်တ့ၢ်တ့ၢ်အီၤ ဆၣ်ဖျၢၣ်တကလီၢ်အံၤ တီၢ်ထီၣ်ယၤအံၤ, တီၢ်ထီၣ်ပှၤကိးဂၤဒဲးဆၣ်န့ၣ်, နဒုးတီၢ်ထီၣ်ပှၤလၢဆၣ်လီၤ, လၢကျိချံတအိၣ်ဘၣ်န့ၣ်, ကျိချံတလၢပှဲၤဘၣ်န့ၣ် နကလဲၤခးတၢ်ဒ်လဲၣ်, နဆၣ်န့ၣ်ကမၤ, ပှၤတီၢ်ထီၣ်နၤလီၢ်လၤဝဲန့ၣ် နမၤတန့ၢ်ဘၣ်. အဆၢကတီၢ်ခဲအံၤန့ၣ် KNU ဒီး KTLA တဖၣ်ကရၢလီၤဖးကရၢ BGF တဖၣ်န့ၣ် သုခးတၢ်သုကျိချံကအိၣ်ဒ်လဲၣ်, တဂၤလၢကျိချံအိၣ်န့ၣ်, မ့ၢ်အီၤလဲၣ်န့ၣ် အဘၣ်လဲၤပှ့ၤကျိချံလၢ Russia လၢတရူးလၢအံၣ်စရ့လးမတၤ, အခါန့ၣ် Russia န့ၣ် ကလဲၤဃုပှ့ၤကျိချံဒီးလၢနီၢ်ခိရံယါမတၤန့ၣ်, ပှၤထံဒိၣ်ပှၤကီၢ်လဲၢ်မ့ၢ်ဟးဃုပှ့ၤကျိချံဒံး, နပှၤကညီအကျိချံန့ၣ် ကအါတဘၣ်ကခးလိာ်သးလဲၤလိၤန့ၣ်, အမ့ၢ်အကမ့ၢ်ဧါ, သုဆိကမိၣ်ဝဲ, မ့မ့ၢ်လၢ NUG ဒီးပယီၤဒုးကဝံၤယါလိာ်သးဒ်တၢ်အိၣ်, အတၢ်အါဘၣ်မနုၤဃိလဲၣ်, မ့ၢ်အီၤလဲၤဃီန့ၣ် အိၣ်လၢကဘီယူၤ အိၣ်လၢကျိချံအစ့အါ, လိၣ်ဘၣ်ပှ့ၤဒၣ်မ့ၢ်ဧါ, အဝဲထူးအထးမ့ၢ်အိၣ်န့ၣ်ဒီး အကစၢ်ကျိချံစဲးအိၣ်ဒံးပယီၤဒံး, အတၢ်အိၣ်, NUG နာ်က့ဒီး လၢထံကျိကီၢ်ကျိ ထံဒိၣ်ကီၢ်လဲၢ်မ့ၢ်မၤစၢၤအီၤလီၤဒီး ဝဲန့ၣ်ဒုးဒီး ဃဲၤဒိၣ်ကွၢ်ဒိၣ်ဒုးဒီး ယါလိာ်သးနၢၤဝဲစဲးဖိ, အဃိန့ၣ် ယအဲၣ်တဲလၢ မ့ၢ်ဘီၣ်သိၣ်ဒီးထီၣ်မံၤဝဲန့ၣ် ကဘၣ်လီၤလီၤအီထီခိၣ်မ့ၢ်နီၤ, ပပှၤကညီကယါတုၤလၢလီၤလီၤအီထီခိၣ်လီၤ. တဟါညါအံၤ တၢ်တဲဒၣ်ထီလံအဃိန့ၣ်ဒီး ယကတဲသုပှဲၤပှဲၤလီၤမ့ၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲး.